နံၤညါအံၤ ပကစးမၤလိဘၣ်ဃးဒီး ပကဒိးန့ၢ်တၢ်ဂ့ၤကတၢၢ်လၢကစၢ်ယွၤအိၣ်သ့ဒ်လဲၣ်, လၢအပူၤကွံာ်ပမၤလိတ့တနီၤလံနီၤ, ဒီးတနံၤညါပကစးမၤလိဂၤဒီး ဘၣ်မနုၤဃိလၢကစၢ်ယွၤန့ၣ် အဲၣ်ဒိးဆိၣ်ဂ့ၤဝဲဒၣ်အပှၤဂီၢ်မုၢ် အဲၣ်ဒိးဆိၣ်ဂ့ၤဝဲဒၣ်နၤနၤယၤယၤလဲၣ်. ဒ်သိးလၢ ခီပညီကစၢ်ယွၤ အလၤကပီၤကဖျါဒီး ဖဲပှၤထံၣ်ဝဲဒၣ် နအိၣ်ဆူၣ်အိၣ်ချ့ နပှဲၤဒီးတၢ်ဂံၢ်တၢ်ဘါနီၤ, နအိၣ်ဒီးဟံၣ်ဖိဃီဖိ ပှဲၤဒီးတၢ်အဲၣ်တၢ်ကွံ ပှဲၤဒီးတၢ်အိၣ်ဆူၣ်အိၣ်ချ့ ပှဲၤဒီးတၢ်အီၣ်ကုာ်အီပှဲၤ တၢ်ဖံးတၢ်မၤလဲၤထီၣ်လဲၤထီ အိၣ်ဒီးဟံၣ်အိၣ်ဒီးဃီ ဟံၣ်ပူၤဃီပူၤပှဲၤဒီးတၢ်မ့ၢ်မုာ်နါဆၢ, တၢ်သ့ၣ်တဖၣ်န့ၣ်န့ၣ် ဖဲပှၤထံၣ်လၢန့ၣ်န့ၣ် ကစၢ်ယွၤလၤကပီၤဖျါထီၣ်လၢနတၢ်အိၣ်မူပူၤ. အဃိန့ၣ် လၢခီၣ်ထံးလံၤလံၤ ပမၤလိကစၢ်ယွၤ အဲၣ်ဒိးဆိၣ်ဂ့ၤဝဲဒၣ်ပှၤဟီၣ်ခိၣ်ဖိန့ၣ် လၢခီၣ်ထံးလံၤလံၤ, ဖဲကစၢ်ယွၤတ့လီၤနီၣ်ဂံၢ်အုစီၤဒၣ် တၢ်တမံၤလၢကစၢ်ယွၤမၤန့ၣ် ကစၢ်ယွၤဆိၣ်ဂ့ၤအဝဲသ့ၣ်, ဘၣ်ဆၣ်ဒီး နီၣ်ဂံၢ်အုစီၤဒၣ် တဒိကနၣ်ကစၢ်ယွၤကလုၢ်ဘၣ် လၢခံကစၢ်ယွၤလဲၤမၤဒီးတၢ်လီၢ်အီလီၤ ပှၤလၢအသီတဂၤလၢမ့ၢ်ဝဲဒၣ်စီၤအၤဘြၤဟၣ်, ဒီး ကစၢ်ယွၤတဲစီၤအၤဘြၤဟၣ်န့ၣ် ခီပညီ ယကမၤတၢ်အၢၣ်လီၤအီလီၤဒီးနၤနီၤ ဆူယၤ, ဒီးမၤတၢ်ဘၣ်တဘိယူၢ်ဃီ, ခီပညီ လဲၤတၢ်ဒီးယၤတီတီလိၤလိၤ, ဒီးအိၣ်မူလၢဒိကနၣ်ယၤ blameless နီၤ, ခီပညီ ပှၤတဂၤလၢ blameless န့ၣ် ခီပညီ တမ့ၢ်လၢအလၢပှဲၤဘၣ် နာ်က့ ဃုတၢ်ကမၣ်ဖးကီယၤ, အမ့ၢ်မၤကမၣ်ဘၣ်ဖုးတၢ်တခါ ကစၢ်ယွၤ ဟဲဒုးဟ့ၣ်ပလီၢ်ဒီး အဝဲပီၢ်ယၢ်လီၤသးချ့ချ့လီၤ. လဲၤတၢ်, ဒီးစီၤအၤဘြၤဟၣ် မၤတၢ်အၢၣ်လီၤအီလီၤဒီးကစၢ်ယွၤနီၤ, ခီပညီ ကစၢ်ယွၤမၤတၢ်အၢၣ်လီၤအီလီၤဒီးစီၤအၤဘြၤဟၣ် လၢစီၤအၤဘြၤဟၣ်သနၢၣ်န့ၣ်ကဘၣ်မၤဝဲ, ဒီးခီဖျိလၢ စီၤအၤဘြၤဟၣ်ဒိကနၣ်ကစၢ်ယွၤကလုၢ်အဃိန့ၣ်န့ၣ် လီၤအံၤလၢ ပစိၤတဆီတဆီန့ၣ်န့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်အဝဲန့ၣ်သ့ခီဖျိခရံာ်နီၤ, ပမ့ၢ်နာ်ခရံာ်ဒီးတူၢ်လိာ်ခရံာ်န့ၣ် ပဘၣ်ဃးစ့ၢ်ကီးဒီးစီၤအၤဘြၤဟၣ်အစၢၤအသွဲၣ်လီၤ. မ့ၢ်ဘၣ်ကွၢ်ကစၢ်ယ့ၣ်ၡူးခရံာ်န့ၣ် လၢဟီၣ်ခိၣ်ချၢအံၤမ့ၢ်နီၤ, လၢဟဲလီၤအိၣ်ဖျဲၣ်လၢဟီၣ်ခိၣ်ချၢအံၤန့ၣ် အဝဲလီၤစၢၤလၢစီၤအၤဘြၤဟၣ်စ့ၢ်ကီးလီၤ. စီၤအၤဘြၤဟၣ်, စီၤအံၤစဲး, စီၤယၤကိာ်, လီၤလၢပှၤအံၣ်စရ့လးဖိ 12 ဒူၣ်လၢအကျါဒူၣ်မ့ၢ်ဝဲဒၣ်ပှၤယူဒၤတဒူၣ်မ့ၢ်ယၤနီၤ, ဒီးလၢပှၤယူဒၤအကျါန့ၣ်န့ၣ် ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်လၢပှၤယူဒၤအကျါအဃိန့ၣ် လီၤဆီဆီဆီနီၤ, အဃိန့ၣ် ပမ့ၢ်ဘၣ်ဃးဒီးခရံာ်, ပမ့ၢ်တူၢ်လိာ်ခရံာ်, ဘၣ်ဃးဒီးခရံာ်န့ၣ် ပဘၣ်ဃးဒီးစီၤအၤဘြၤဟၣ်စ့ၢ်ကီးလီၤ. ဒီးတၢ်အၢၣ်လီၤအီလီၤတမံၤဃီအံၤလၢကစၢ်ယွၤမၤဒီးစီၤအၤဘြၤဟၣ်န့ၣ်န့ၣ် ပဒိးန့ၢ်ဘၣ်အီၤသ့စ့ၢ်ကီးလီၤ. အဃိန့ၣ်ပှၤ နဆိကမိၣ်ကဲကဲအံၤနီၤ, ပှၤမ့ၢ်ထံၣ်ဝဲဒၣ် နဟံၣ်ဖိဃီဖိနီၤ, ထံၣ်ဝဲဒၣ်နၤ နအိၣ်ဆူၣ်အိၣ်ချ့ နတၢ်ဖံးတၢ်မၤလဲၤထီၣ်လဲၤထီ, နတဆိးက့ဆါဘီဘၣ်, တၢ်တကးဒံးဘၣ်န့ၣ်န့ၣ် တၢ်အိၣ်ဒီးနၤအါန့ၢ်ဒံးလၢနလိၣ်ဘၣ်ဒံးလၢ ခီပညီ တၢ်လၢအိၣ်ဒီးနၤလၢအါဒိၣ်န့ၢ်ဒံးလၢနလိၣ်ဘၣ်ဟီဒီး တၢ်လၢအပူၤဒိၣ်န့ၢ်ဟီ နလဲၤမၤစၢၤ ကဲထီၣ်တၢ်မၤစၢၤ နလဲၤဆိၣ်ဂ့ၤဆိၣ်ဝါဝဲဒၣ် ပှၤလၢနခိၣ်နဃၢၤသ့နီၤ, ဒီးတုၤလၢပှၤမ့ၢ်ထံၣ်နတၢ်အိၣ်မူ ကကန့ၣ် ပှၤအဲၣ်ဒိးဟဲနာ်ကစၢ်ယွၤ, ပှၤထံၣ်ဝဲဒၣ်လၢ နကစၢ်ယွၤန့ၣ်ဂ့ၤဝဲ ခီပညီ အပာ်ဖျါဝဲဒၣ်ကစၢ်ယွၤလၤကပီၤ, ပှၤကဲန့ၢ်ပှၤတၢ်ဒိတၢ်တဲာ် လၢအဂ့ၤလၢအကျါတဂၤန့ၣ် မ့ၢ်ဝဲဒၣ်စီၤအၤဘြၤဟၣ်နီၤ, ပမ့ၢ်မၤလိလၢလံာ်စီဆှံပူၤန့ၣ် အိၣ်တဘျုးညါ, ဒီးလၢအကျါဒိၣ်ကတၢၢ်တဂၤန့ၣ် မ့ၢ်ဝဲဒၣ်စီၤအၤဘြၤဟၣ်နီၤ, ပဖးဖဲလံာ် 1 မိၤၡ့အခိၣ် 24 ဆၢဖိ 1 နီၤ, ခဲအံၤစီၤအၤဘြၤဟၣ်အသးပှၢ်ဒိၣ်မးလံ, ဒီးယွၤဆိၣ်ဂ့ၤတ့ၢ်အီၤ လၢကယဲၢ်တၢ်လၢအမၤတ့ၢ်ဝဲခဲလၢာ်အပူၤ, ကစၢ်ယွၤ စီၤအၤဘြၤဟၣ်န့ၣ် အဒိးန့ၢ်ဝဲဒၣ် ကစၢ်ယွၤဆိၣ်ဂ့ၤအီၤလၢတၢ်ကိးမံၤဒဲးနီၤ, တမ့ၢ်တၢ်တမံၤဘၣ်, တၢ်ကိးမံၤဒဲးလီၤ. လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, လၢကျိၣ်လၢစ့မ့ၢ်ဂ့ၤ, လၢအတၢ်ဖံးတၢ်မၤ လၢတၢ်သးခုကစီၣ်အပူၤ မ့မ့ၢ်မုၢ်မဆါတနံၤညါအံၤနီၤ ပကတဲယၤန့ၣ် ခီပညီလၢတၢ် serve ဝဲဒၣ်ကစၢ်ယွၤ လၢတၢ်မၤယွၤတၢ်မၤမ့ၢ်ဂ့ၤ, ကစၢ်ယွၤတုၤဒိၣ်ထီၣ်ထီထီၣ်နီၤ လၢတၢ်လဲၤတၢ်က့ၤ, လဲၤထီၣ်ဟဲက့ၤ, ဟံၣ်ဖိဃီဖိ အမုၢ်ကျိၤဝဲၤကွာ်တၢ်သ့ၣ်တဖၣ်ခဲလၢာ်ခဲဆ့ ကစၢ်ယွၤဆိၣ်ဂ့ၤအီၤ, အဃိန့ၣ် ပကဟဲမၤလိဘၣ်ဒီးစီၤအၤဘြၤဟၣ်အဂ့ၢ် ပမၤလိတ့ၢ်လၢအပူၤကွံာ်တနီၤလံနီၤ, အဃိန့ၣ် မ့ၢ်ဝဲဒၣ်တၢ်ဒိတၢ်တဲာ်ဂ့ၤလၢပဂီၢ် ဒီးပမၤလိတ့ၢ်လၢအပူၤကွံာ်န့ၣ် စီၤအၤဘြၤဟၣ်န့ၣ် အဝဲမ့ၢ်ပှၤလၢအိၣ်မူလၢ ဒိကနၣ်ကစၢ်ယွၤဒီး အိၣ်မူဟ့ၣ်လၤဟ့ၣ်ကပီၤကစၢ်ယွၤ, အိၣ်မူဝဲဒၣ် honor ဝဲဒၣ်ကစၢ်ယွၤ, ခီပညီ ယူးယီၣ်ပာ်ကဲပာ်လုၢ်ပာ်ပှ့ၤထံၣ် ပာ်လုၢ်ပာ်ပှ့ၤထံလုၢ်ဒိၣ်ပှ့ၤဒိၣ်ဝဲဒၣ် ကစၢ်ယွၤလၢမ့ၢ်ပှၤဟ့ၣ်အီၤတၢ်မၤနၢၤ လၢမ့ၢ်ပှၤအံးထွဲကွၢ်ထွဲအီၤ လၢမ့ၢ်ပှၤဆိၣ်ဂ့ၤအီၤ ခီပညီ the source တၢ်အခီၣ်ထံးခီၣ်ဘိခဲလၢာ်န့ၣ် ဟဲလၢကစၢ်ယွၤလီၤ. တၢ်ခီၣ်ထံးခီၣ်ဘိန့ၣ် ဟဲလၢကစၢ်ယွၤလီၤ. အသန့ၤထီၣ်အသးလၢကစၢ်ယွၤလၢာ်လၢာ်ဆ့ဆ့လီၤ. စ့တမ့ၢ်အကစၢ်ဘၣ်, စ့ပၢအီၤတန့ၢ်ဘၣ်, တၢ်ဖံးတၢ်မၤတမ့ၢ်အကစၢ်ဘၣ်, တၢ်ဖံးတၢ်မၤပၢအီၤတန့ၢ်ယဘၣ်. အကစၢ်န့ၣ်မ့ၢ်ဒၣ်ကစၢ်ယွၤလီၤ. အဝဲသ့ၣ်ညါဝဲဒၣ်ဝဲန့ၣ်နီၤ, ဒီးအဝဲဟ့ၣ်ဝဲဒၣ်တၢ်ဆံဆဲပူ ပမၤလိတ့ၢ်လၢအပူၤကွံာ်နီၤ. ပကဖးသကိးဖဲ 1 မိၤၡ့ခိၣ် 17 ဆၢဖိ 1 တုၤလၢ 4 နီၤ. ဖဲစီၤအၤဘြၤအသးအိၣ်ဝဲ 99 နံၣ်န့ၣ်, ယွၤလီၣ်ဖျါထီၣ်အသးလၢအီၤဒီးစံးဘၣ်အီၤ, ယမ့ၢ်သ့တၢ်လၢာ်ကစၢ်ယွၤ, ဆူၣ်ယၤဒီးမၤတၢ်အဘၣ်တဘိယူၢ်ဃီတက့ၢ်. ယကမၤယတၢ်အၢၣ်လီၤအီလီၤဒီးနၤ, ဒီးဟ့ၣ်လီၤနၤလၢနစၢၤနသွဲၣ်အါအါဂီၢ်ဂီၢ်န့ၣ်လီၤ. ခီပညီကစၢ်ယွၤကမၤအါထီၣ်အနီၣ်ဂံၢ်ဒီး ခီပညီစီၤအၤဘြၤဟၣ်န့ၣ် ကကဲထီၣ်ဝဲဒၣ်တၢ်ဆိၣ်ဂ့ၤလၢပှၤဂၤအါအါဂီၢ်ဂီၢ်. ဆၢဖိ 3, စီၤအၤဘြၤတီၤလီၤကဒွံကျိာ်ဒီးကျးလီၤအမဲာ်လၢဟီၣ်ခိၣ်. စီၤအၤဘြၤဟၣ်ပာ်ဖျါထီၣ်တၢ်ဆီလီၤသး, ဒီးကစၢ်ယွၤစံးဘၣ်အီၤ, ယမၤတၢ်အၢၣ်လီၤအီလီၤအံၤဒီးနၤလီၤ. လၢကလီၤဝါကျိာ်န့ၣ် ကစၢ်ယွၤတဲဒၣ်, As for me, this is my covenant to you. ကစၢ်ယွၤတဲဒၣ် မ့မ့ၢ်လၢယၤန့ၣ်န့ၣ် မ့မ့ၢ်လၢယၤန့ၣ်န့ၣ် ယအၢၣ်လီၤလၢယကမၤလီၤ. တၢ်အၢၣ်လီၤအီလီၤန့ၣ် လၢယသနၢၣ်တဖၣ်န့ၣ်န့ၣ် ယကမၤ, ယကမၤသးလီၤ, ယကဆိၣ်ဂ့ၤနၤ. ယအၢၣ်လီၤတၢ်လၢနကကဲထီၣ်ပှၤအါကလုာ် အတၢ်လီၤစၢၤလီၤသွဲၣ် အပၢ်ဖးဒိၣ်လၢပျၢၤန့ၣ်လီၤ. ဒီးယကဖးဒုးနၢ်ဟူလိာ်သးလၢ Mason, Mason န့ၣ် ကျိာ်ထံဝဲဒၣ်ဒ်အံၤနီၤ. ဒီးလၢစီၤအၤဘြၤဟၣ်အသးပှၢ် 99 နံၣ်န့ၣ်, ယွၤလီၣ်ဖျါထီၣ်အသးလၢစီၤအၤဘြၤဟၣ်အမဲာ်ညါ, ဒီးစံးဘၣ်အီၤ, တၢ်လၢယၤအံၤ ယမ့ၢ်ကစၢ်သ့တၢ်လၢာ်လီၤ. လဲၤတၢ်လၢယမဲာ်ညါ, ဒီးလၢထီၣ်ပှဲၤထီၣ်တက့ၢ်. ဒီးယကအၢၣ်လီၤအီလီၤတၢ်ဒီးနၤ, ဒီးယကမၤအါထီၣ်နၤအါအါကလဲာ်လီၤ. ဒီးစီၤအၤဘြၤဟၣ်တီၤလီၤကဒွံကျိာ်, ဒီးယွၤကတိၤတၢ်ဒီးအီၤ, ဒီးစံးဝဲဒၣ်, ယဲဒၣ်အံၤကွၢ်ကွၢ်, ယတၢ်အၢၣ်လီၤအီလီၤအိၣ်ဒီးနၤ, ဒီးနကကဲထီၣ်ပှၤအါကလုာ်အပၢ်လီၤ. အါစုအါဘျီပကနၢ်ဟူဘၣ်တၢ်သိၣ်လိလီၤဒ်သိးလၢ ဒ်သိး နကနၣ်ကနၣ်န့ၣ် ဖျါလီၤဒ်သိးလၢကစၢ်ယွၤဘၣ်မၤဝဲတပၤလဲၣ်လဲၣ်လီၤ. လၢပသနၢၣ်တပၤပတဘၣ်မၤဘၣ်. ပမ့ၢ်မၤဝဲကဲထီၣ်ဒ်သိး ပလဲၤလၢတၢ်သိၣ်တၢ်သီတပၤလံ. ဖျါလီၤဒ်သိးလၢကစၢ်ယွၤဘၣ်မၤလဲၣ်လဲၣ်, တၢ်ဝဲန့ၣ်တမ့ၢ်တၢ်မ့ၢ်တၢ်တီဘၣ်. ကစၢ်ယွၤန့ၣ်န့ၣ် အအိၣ်ဒီးတၢ်အၢၣ်လီၤအီလီၤနီၤ, ပကိးဝဲဒၣ် တၢ်အၢၣ်လီၤအီလီၤ Old Covenant, New Covenant, ပအိၣ်လၢတၢ်အၢၣ်လီၤအီလီၤလၢအသီခဲခဲအံၤနီၤ, New Covenant. ဒီးကစၢ်ယွၤန့ၣ်န့ၣ် ကဟ့ၣ်ဝဲဒၣ်တၢ်ဘျုးတၢ်ဖှိၣ်လၢ ပှၤလၢအိၣ်မူလၢတၢ်အၢၣ်လီၤအီလီၤအပူၤ, နၢ်ပၢၢ်, အခီပညီဒ်လဲၣ်, အခီပညီ တၢ်အၢၣ်လီၤအီလီၤန့ၣ်န့ၣ် ပှၤခံပၤကဘၣ်မၤဝဲ. ထီဘိန့ၣ် တၢ်လၢတၢ်အၢၣ်လီၤအီလီၤန့ၣ် ပှၤကဘၣ်အိၣ်ခံပၤ. နအိၣ်လီၤတဂၤန့ၣ် နလဲၤမၤတၢ်အၢၣ်လီၤအီလီၤသ့ယလီၤ, ပှၤလၢအဝဲတဂၤတအိၣ်ဒီး, အဃိန့ၣ် ပှၤကဘၣ်အိၣ်ခံဂၤ, ပှၤကဘၣ်အိၣ်ခံပၤ. ဒီးခဲန့ၣ် ပအိၣ်လၢ New Covenant, ပအိၣ်လၢတၢ်အၢၣ်လီၤအီလီၤအသီအပူၤ. အဃိန့ၣ် ကစၢ်ယွၤန့ၣ် ကဟ့ၣ်တၢ်ဘျုးတၢ်ဖှိၣ်လၢပှၤလၢအိၣ်လၢတၢ်အၢၣ်လီၤအီလီၤအပူၤ, အိၣ်မူလၢတၢ်အၢၣ်လီၤအီလီၤအပူၤ, ခီပညီဒ်လဲၣ်, ခီပညီ ကစၢ်ယွၤန့ၣ် အၢၣ်လီၤဝဲဝံၤလံလၢကမၤမူဒါလၢကဆိၣ်ဂ့ၤနၤ, နနဲအီၤဒုး လၢနသနၢၣ်အီၤဒုး နမၤထွဲအတၢ်လၢကစၢ်ယွၤမၢလီၤ. နသနၢၣ်အီၤဒုး နကဘၣ်မၤအီၤစ့ၢ်ကီး, ဒီးနမ့ၢ်အိၣ်မူလၢတၢ်အိၣ်မူ ဟ့ၣ်လၤဟ့ၣ်ပီၤကစၢ်ယွၤ, အိၣ်မူယူးယီၣ်ပာ်ကဲကစၢ်ယွၤ, အိၣ်မူဒိကနၣ်ကစၢ်ယွၤ, လဲၤတၢ်လၢတၢ်ဘၣ်ကစၢ်ယွၤသး, ဒီးကစၢ်ယွၤကဟ့ၣ်ဝဲဒၣ်တၢ်ဘျုးတၢ်ဖှိၣ်လၢနၤ. ဘၣ်မနုၤအဃိလဲၣ်, ဟ့ၣ်အဒိအမ့ၢ်ကဲထဲလီၤကစၢ်ယွၤ ဘၣ်မၤဝဲတပၤလဲၣ်လဲၣ်လီၤဟီဒုးဒၣ်, ပမ့ၢ်တလိၣ်ဘၣ်မၤနီတမံၤဘၣ်ဒုးဒၣ်, ဟီၣ်ခိၣ်ဒီဖျၢၣ်အံၤ ဒိးန့ၢ်တၢ်ဆိၣ်ဂ့ၤ, ဒိးန့ၢ်စီၤအၤဘြၤဟၣ်တၢ်ဆိၣ်ဂ့ၤကိးဂၤဒဲးဝဲ. ခီပညီအလီၢ်ဒ်သိး ပှၤလဲၤအးလီၤက့ၤဝဲဒၣ်မူဒါဆူကစၢ်ယွၤအိၣ်လဲၣ်လဲၣ်လီၤ. လၢပသနၢၣ်ပှၤဒီး ပ ပတမၤမၤလၢၤဘၣ် ကန့ၣ်တမ့ၢ်ဘၣ်နီၤ. မ့မ့ၢ်ကန့ၣ်ဟီဒီး ပှၤအၢပှၤသီဂ့ၤ, ပှၤနၢ်ဖံဂ့ၤ, ပှၤနၢ်လိၤဂ့ၤ, ဒိးန့ၢ်ဘၣ်တၢ်ဘျုးတၢ်ဖှိၣ်လၢကစၢ်ယွၤအအိၣ် ထဲသိးသိးန့ၣ် ဒိးန့ၢ်ဝဲဒၣ်တၢ်ဆိၣ်ဂ့ၤ, ဒိးန့ၢ်ဝဲဒၣ်တၢ်အိၣ်ဆူၣ်အိၣ်ချ့, ဒိးန့ၢ်ဝဲဒၣ်တၢ်မတၤခဲလၢာ်ခဲဆ့ထဲသိးသိးကိးဂၤလီၤန့ၣ်. မ့ၢ်ယၤနီၤ ပှၤနာ်ခရံာ်ဂ့ၤ တနာ်ခရံာ်ဂ့ၤ, ပှၤပီၢ်ယၢ်လီၤသးဂ့ၤ တပီၢ်ယၢ်လီၤသးဂ့ၤ, တၢ်ဝဲန့ၣ်န့ၣ် အတဘၣ်ဘၣ်နီၤ. ကစၢ်ယွၤဟ့ၣ်တၢ်ဘျုးတၢ်ဖှိၣ်ဆူပှၤလၢ အိၣ်မူလၢတၢ်အၢၣ်လီၤအီလီၤအပူၤ, တၢ်အၢၣ်လီၤအီလီၤ နမၤတၢ်အၢၣ်လီၤအီလီၤလဲၣ်နီၤ. ဖဲနတ့သးဖျီသး နမၤတၢ်အၢၣ်လီၤအီလီၤလၢကစၢ်ယွၤမဲာ်ညါ ဒီးပှၤကမျၢၢ်မဲာ်ညါနီၤ, လၢဒိၣ်ကတၢၢ်လၢကစၢ်ယွၤမဲာ်ညါ, နအၢၣ်လီၤအီလီၤဘၣ်ကစၢ်ယွၤယလဲၣ်. နမါနဝၤနကတီဒီး တုၤလၢကတၢၢ် နမုာ်ဂ့ၤဖှီၣ်ဂ့ၤ, အိၣ်ဆူၣ်အိၣ်ချ့ဂ့ၤ, ဆိးခ့ဆါဘီဂ့ၤ, ကံလိဟဲအါထီၣ်ဂ့ၤ, ကံလိစှၤလီၤဂ့ၤ, မဲာ်သၣ်အဘ့ၣ်ဟဲသွံးထီၣ်ဂ့ၤ, တသွံးထီၣ်ဂ့ၤနီၤ, နမၤတၢ်အၢၣ်လီၤအီလီၤဒီးကစၢ်ယွၤလံ, နအၢၣ်လီၤတ့ၢ်လံ. Covenant န့ၣ် အမၤသးဒ်န့ၣ်, နအၢၣ်လီၤအီလီၤတၢ် လၢနကအဲၣ်ဝဲဒၣ်နမါ နကတီဒီးနဝၤနီၤ, တုၤလၢကတၢၢ်မ့ၢ်ဂ့ၤ, နအိၣ်မူလၢ honor ကစၢ်ယွၤ, နဟ့ၣ်လၤဟ့ၣ်ကပီၤကစၢ်ယွၤနီၤ, ခီဖျိလၢ တၢ်ပာ်တၢ်ဆံဆဲပူမ့ၢ်ဂ့ၤ, တၢ်အိၣ်မူလၢမၤယွၤတၢ်မၤမ့ၢ်ဂ့ၤ, နအိၣ်မူလၢမၤမုာ်ကစၢ်ယွၤသး, မၤတၢ်ဘၣ်ကစၢ်ယွၤသးမ့ၢ်ဂ့ၤနီၤ, ပမ့ၢ်တဲ ကလဲၤတံၢ်တံၢ်နီၤ, ကလဲၤတဆီတဆီန့ၣ်. အဃိန့ၣ်န့ၣ် အိၣ်တဘျီန့ၣ်နီၤ, ကစၢ်ယွၤစံးဝဲဒၣ်စီၤအၤဘြၤဟၣ်န့ၣ်နီၤ, ကစၢ်ယွၤသံကွၢ်စီၤအၤဘြၤဟၣ်လၢ မ့ၢ်အကဟဲလုၢ်ထီၣ်ဝဲဒၣ်အဖိန့ၣ်ယါနီၤ. ဆၢကတီၢ်ဖဲန့ၣ်အခါန့ၣ် စီၤအၤဘြၤဟၣ်န့ၣ် အသးပှၢ်လံနီၤ, အဖိအိၣ်လီၤတဂၤလီၤ. လၢအဂီၢ်န့ၣ် တၢ်လၢအဂ့ၤကတၢၢ် တၢ်လၢအလုၢ်ဒိၣ်ပှ့ၤဒိၣ်ကတၢၢ်န့ၣ်န့ၣ် လၢအကျါန့ၣ် မ့ၢ်စ့ၢ်ကီးအဖိနီၤ. အဂၤအဝဲတဂၤတမ့ၢ်ဒီးအမါနီၤ, အမါအဖိနီၤ. အဃိန့ၣ် အဖိန့ၣ် မ့ၢ်စ့ၢ်ကီးတၢ်လုၢ်ဒိၣ်ပှ့ၤဒိၣ်လၢအဂီၢ်, မ့ၢ်ဝဲဒၣ်တၢ်လၢအဂ့ၤကတၢၢ်လၢအိၣ်ဒီးကစၢ်ယွၤ ကးအီၤနီၤ, ကစၢ်ယွၤသံကွၢ်အီၤလၢနလုၢ်ထီၣ်ကဲယၤ, နလုၢ်ထီၣ်နဖိခွါကဲယၤနီၤ. ဒီး စီၤအၤဘြၤဟၣ်န့ၣ် အဝဲသ့ၣ်ညါဝဲဒၣ်လၢ the source တၢ်အခီၣ်ထံးခီၣ်ဘိန့ၣ် ဟဲလၢကစၢ်ယွၤခဲလၢာ်လီၤ. အခီပညီလဲၣ်, အခီပညီ ယအိၣ်မူတုၤလၢမုၢ်မဆါတနံၤညါအံၤနီၤ, ယအိၣ် ယမၤနၢၤဝဲဒၣ်ယဒုၣ်ယဒါန့ၣ် ခီဖျိလၢကစၢ်ယွၤဟ့ၣ်ယၤတၢ်မၤနၢၤ, အခီပညီကစၢ်ယွၤမၤတၢ်လၢတၢ်လီၢ်ခံနီၤ, ကစၢ်ယွၤမ့ၢ်တၢ်ခီၣ်ထံးခီၣ်ဘိနီၤ, အခီပညီယတၢ်ဖံးတၢ်မၤလဲၤထီၣ်လဲၤထီ အိၣ်ဒီးထူလၢကျိၣ်စ့အိၣ်နီၤ. စီၤအၤဘြၤဟၣ်န့ၣ် အကဲဒိၣ်လီၤနီၤ, ယကဖးပၠးသုယဲကနီၤ, အဝဲအိၣ်ဒီးဆၣ်ဖိကီၢ်ဖိ အိၣ်ဒီးထူလၢအိၣ်နီၤ. အခီပညီတၢ်လၢအဒိးန့ၢ်ဘၣ်ဝဲခဲလၢာ်န့ၣ်န့ၣ် မ့ၢ်တၢ်ဟဲလၢကစၢ်ယွၤလီၤ. အဝဲသ့ၣ်ညါဝဲဒ်န့ၣ်နီၢ်ကီၢ်ကီၢ်, အဃိန့ၣ်န့ၣ် အဝဲလဲၤလုၢ်ထီၣ်ဝဲဒၣ်အဖိ, အဝဲလဲၤလၢတၢ်နာ်နီၤ, အဝဲလဲၤလုၢ်ထီၣ်အဖိန့ၣ် ပမ့ၢ်မၤလိဘၣ်ဒီးဖးဘၣ်န့ၣ်န့ၣ် မူခိၣ်လူးဟဲပတုာ်က့ၤအီၤနီၤ, ဒီးအဝဲလုၢ်ထီၣ်အံၤလၢသိဖိနီၤ, အဝဲဖျိဝဲဒၣ်တၢ်မၤကွၢ်နီၤ. အခီပညီလဲၣ် တၢ်လၢပမၤလိန့ၢ်ဖဲဖဲန့ၣ် လၢပတၢ်အိၣ်မူန့ၣ် ကစၢ်ယွၤတတဲပှၤနီတဘျီဘၣ်လၢ ပစ့အိၣ်အါတန့ၢ်ဘၣ်. ကစၢ်ယွၤတတဲပှၤနီတဘျီဘၣ်လၢပဘၣ်အိၣ်မူဖှီၣ်ဖှီၣ်ယာ်ယာ် အိၣ်မူဆိးက့ဆါဘီ, ကစၢ်ယွၤတတဲပှၤနီတဘျီဘၣ်နီၤ. ပစ့အိၣ်အါန့ၢ်ဧါန့ၣ် နာ်က့ဟီဒီး စ့တဘၣ်ပၢပှၤဘၣ်, စ့တဘၣ်ဟဲဟ့ၣ်လီၤက့ၤပှၤတၢ်ကလုၢ် လၢပကဘၣ်အိၣ်မူဂ့ၤကအံၤ ကအံၤ ကအံၤနီၤ, ဟဲ control ကဒါအံၤ ပတၢ်အိၣ်မူယါန့ၣ်တမ့ၢ်ဘၣ်. လၢပဝဲဟီ ပကဘၣ် control ဝဲဒၣ်စ့, ပကဘၣ်ပၢဝဲဒၣ်စ့, စ့ဟဲဟ့ၣ်ပှၤတၢ်ကလုၢ်တန့ၢ်ဘၣ်. ပှၤလၢဟ့ၣ်ပှၤတၢ်ကလုၢ်န့ၢ်မ့ၢ်လီၤကစၢ်ယွၤလီၤ. ပှၤလၢပၢပှၤန့ၢ်န့ၣ် မ့ၢ်လီၤကစၢ်ယွၤလီၤ. အဃိန့ၣ် ပတဘၣ်အဲၣ်ဝဲဒၣ်စ့ဒိၣ်န့ၢ်ကစၢ်ယွၤဘၣ်. ပဘၣ်အဲၣ်ကစၢ်ယွၤဒိၣ်န့ၢ်ဒံးတၢ်ခဲလၢာ်လီၤ. တၢ်ဖံးတၢ်မၤ တမ့ၢ်ပကစၢ်ဘၣ်, တမ့ၢ်ပကစၢ်ဘၣ်, တဘၣ်ပျဲမၤပၢပှၤဘၣ်. ပတၢ်ဖံးတၢ်မၤ ပမုၢ်ကျိၤဝဲၤကွာ်, ပတၢ်ထူးတၢ်တီၤ တၢ်ကလုာ်ကလုာ်လၢအဂၤသ့ၣ်တဖၣ်န့ၣ် အတဘၣ်ပျဲပၢပှၤဘၣ်. ပှၤလၢပၢပှၤန့ၢ်န့ၣ် မ့ၢ်ဒၣ်ကစၢ်ယွၤလီၤ. ကစၢ်ယွၤမ့ၢ်ဝဲဒၣ် source မ့ၢ်ဝဲဒၣ်တၢ်အခီၣ်ထံးခီၣ်ဘိခဲလၢာ်လီၤ. ယဟ့ၣ်နၤဒိ ဖဲမဟါပ ယဆ့ၣ်နီၤတဲသိးဒီးယမါသးဘိ, ပကွၢ်လီၤဒီးပဒၢး, ဒၢးလၢကစၢ်ယွၤဟ့ၣ်လီၤပှၤ, ပကါပသိလ့ၣ်မတၤသ့ၣ်တဖၣ်, ဒီးအကဲအီၤ တၢ်ဆိကမိၣ်ဟဲနုာ်တခါ, ဆၢကတီၢ်ဖဲအံၤ ဘၣ်လၢယမၤလိဘၣ်ဒီးတၢ်သိၣ်လိတခါအံၤ ခီပညီ ဟ့ၣ်အဒိနီၤ ဒၢးတဖျၢၣ်အံၤ မ့ၢ်တအိၣ်လၢၤဘၣ်, ကါမ့ၢ်တအိၣ်လၢၤဘၣ်, ဟ့ၣ်အဒိတၢ်မ့ၢ်တအိၣ်နီတမံၤလၢၤဘၣ်, ကျိၣ်စ့အိၣ်မတၤလၢဘၣ်ခါအိၣ်ဝဲဒၣ် ဝၤလိကိခဲလၢာ်ခဲဆ့လီၤ. နာ်က့ဟီဒ်န့ၣ် ကစၢ်ယွၤမ့ၢ်အိၣ်ဒ်န့ၣ်န့ၣ် အဝဲန့ၣ်န့ၣ် ကီၤလၤဝါတဲဒၣ်ကလဲၣ် that's all you need. ဘၣ်မနုၤဃိလဲၣ်, ကျိၣ်စ့အိၣ် ကါ တၢ်ဖံးတၢ်မၤ တၢ်အိၣ်ဆူၣ်အိၣ်ချ့ တၢ်မတၤခဲလၢာ်အခီၣ်ထံးခီၣ်ဘိန့ၣ် ဟဲလၢကစၢ်ယွၤလီၤ. တၢ်သ့ၣ်တဖၣ်အံၤ မ့ၢ်ဘၣ်လဲၤပူၤကွံာ် နာ်က့ ကစၢ်ယွၤမ့ၢ်အိၣ်ဒံးဒီးနၤန့ၣ် ဝံၤလီၤ တၢ်လၢနလိၣ်ဘၣ်န့ၣ် ကစၢ်ယွၤမ့ၢ်အိၣ်ဒံးနၤ ပှၤတဘျီခါပှၤမုာ်ဒီးနၤ လၢခံပှၤပာ်တီၢ်နၤ, ပှၤဟီၣ်ခိၣ်ဖိသးဆီတလဲ, ရ့ဒီးနၤ ပာ်တီၢ်နၤ လဲၤဟဲက့ၤ, ဟဲနုာ်လီၤဟးထီၣ်လၢနတၢ်အိၣ်မူပူၤ, နသးတအုးဘၣ် နသးတဒ့ဒီဘၣ် ဘၣ်မနုၤဃိလဲၣ်, အကဲဝဲဒၣ်တၢ်မ့ၢ်တၢ်တီတဂၤမူထီၣ်လၢနပူၤလံ နသ့ၣ်ညါလၢကစၢ်ယွၤကဲဝဲဒၣ်န source, ကစၢ်ယွၤကဲဝဲဒၣ် တၢ်ခီၣ်ထံးခီၣ်ဘိ, တၢ်လၢဟဲနုာ်လီၤလၢနတၢ်အိၣ်မူပူၤ အခီၣ်ထံးခီၣ်ဘိခဲလၢာ်န့ၣ်န့ၣ် ဟဲလၢကစၢ်ယွၤလီၤ. နဆိကမိၣ်ကဲ ကစၢ်ယွၤန့ၣ် ဟီၣ်ခိၣ်တဖျၢၣ်အံၤန့ၣ်န့ၣ် ကဲဝဲဒၣ်ကစၢ်ယွၤတၢ် ပတတဲနီၢ်ဆိလၢဒၢးတဖျၢၣ်အံၤ ကါတခိၣ်အံၤ ချံတဘ့ၣ်ဘၣ် ပတဲလၢဟီၣ်ခိၣ်ဒီတဖျၢၣ်အံၤ ကဲဒၣ်ကစၢ်ယွၤတၢ်, တကးဒံးဘၣ်န့ၣ် မူခိၣ်မူကပိာ်လိၤ universe ခဲလၢာ်ခဲဆ့ မုၢ်လါဆၣ် ခဲလၢာ်ခဲဆ့ မ့ၢ်ဝဲဒၣ်ကစၢ်ယွၤတၢ်, ဒီး နမ့ၢ်ကဲဆိကမိၣ်ယၤန့ၣ် ကစၢ်ယွၤအတထူးတတီၤယၤ, အထူးတီၤရၣ်နီၤ, ကစၢ်ယွၤထူးတီၤဒိၣ်ရၣ် အဃိန့ၣ် နမ့ၢ်ဆိကမိၣ်ကဲန့ၣ်န့ၣ် ဒီးနကဘၣ်ဆိကမိၣ်ဝံၤက့ၤဝံၤက့ၤလီၤနီၤ တၢ်ခဲလၢာ်တၢ်ခီၣ်ထံးခီၣ်ဘိန့ၣ် ဟဲလၢကစၢ်ယွၤလီၤ the source ခဲလၢာ်ခဲဆ့န့ၣ် ဟဲလၢကစၢ်ယွၤ ဟဲလၢကစၢ်ယွၤ ဟဲလၢကစၢ်ယွၤ, ဒီး နမ့ၢ်ဆိကမိၣ်ကန့ၣ်န့ၣ် နသူတဘၣ်ဖှီၣ်သးဘၣ်ဖှီၣ်ဘၣ်နီၤ နမ့ၢ်ဘၣ်ကွၢ်ဆၢၣ်မဲာ်တၢ်တခါတခါ ဘၣ်မနုၤဃိလဲၣ်, ဟီၣ်ခိၣ်ချၢတၢ်စုလီၢ်ခီၣ်ခိၣ်ကျိၣ်စ့အိၣ်တၢ်သ့ၣ်တဖၣ်န့ၣ် အတပၢနၤဘၣ်. ပှၤလၢအပၢနၤန့ၣ်မ့ၢ်လီၤကစၢ်ယွၤလီၤ. ပှၤလၢအပၢနၤန့ၣ်မ့ၢ်လီၤကစၢ်ယွၤလီၤ. တၢ်ဂ့ၤသ့ၣ်တဖၣ်ပၢနၤတန့ၢ်ဘၣ်. ဒီးအကဟဲ control နတၢ်အိၣ်မူ အကဟဲခါလီၤကလုၢ် ဟ့ၣ်လီၤနၤတၢ်ကလုၢ်လၢနကဘၣ်ဒိကနၣ်အီၤ, ကန့ၣ်ကန့ၣ် အတန့ၢ်ဘၣ်. န့ၢ်လီၤလၢကစၢ်ယွၤလီၤ. အဃိန့ၣ်န့ၣ် အဃိန့ၣ်တၢ်ဒိၣ်ကတၢၢ်န့ၣ် နတဘၣ်အဲၣ်ကျိၣ်စ့အိၣ် အဲၣ်တၢ်သ့ၣ်တဖၣ်န့ၣ်ဒိၣ်န့ၢ်ကစၢ်ယွၤဘၣ်. နဘၣ်အဲၣ်ဒၣ်ကစၢ်ယွၤဒိၣ်ကတၢၢ်. ကစၢ်ယွၤမ့ၢ်ဝဲဒၣ် တၢ်ခီၣ်ထံးခီၣ်ဘိခဲလၢာ်, နမ့ၢ်ဒိးန့ၢ်ဘၣ်ကစၢ်ယွၤန့ၣ် နဒိးန့ၢ်ဘၣ်တၢ်ခဲလၢာ်ခဲဆ့လံ. အဃိန့ၣ် ပတဲအီၤဒီး ပတဲအီၤညီနီၤ နာ်က့ဟီဒီး မ့မ့ၢ်ယဲယဂီၢ်န့ၣ် ယကနၣ် တၢ်သိၣ်လိတခါအံၤ ယကနၣ်ဆဲးတဲအီၤ ခီပညီ နကဘၣ်နၢ်ဟူဝံၤက့ၤဝံၤက့ၤဝံၤက့ၤ နဘၣ်တဲအီၤဝံၤက့ၤဝံၤက့ၤဒီး ဟါလီၤခီ ပာ်ဖှိၣ်သးဒီးဟံၣ်ဖိဃီဖိတဲသကိးဒီးတၢ်ဂ့ၢ်တခါအံၤနီၤ က့ၤဂံၢ်ထီၣ်အံၤ နတၢ်အိၣ်မူလၢအပူၤကွံာ်လၢကစၢ်ယွၤဆှၢခီဖျိနၤ, ကစၢ်ယွၤဘျုးအဖှိၣ် တၢ်လၢကစၢ်ယွၤမၤတ့ၢ်လၢနတၢ်အိၣ်မူအပူၤနီၤ တၢ်ခဲလၢာ်န့ၣ်န့ၣ် ဟဲလၢကစၢ်ယွၤ နဘၣ်က့ၤဂံၢ်ထီၣ်အံၤနီၤ, က့ၤဂံၢ်ထီၣ်ဝံၤက့ၤဝံၤက့ၤဝံၤက့ၤ နတဲတဲတဲန့ၣ် အဝဲ တၢ်မ့ၢ်တၢ်တီယဲန့ၣ် အကဘၣ်ဟဲမူအါထီၣ် အကဲဒၣ်လၢနီၢ်သးတပၤနီၤ တမ့ၢ်ဒ်သိးလၢ နမၤသ့ၣ်ညါလၢနခိၣ်နူာ် အီ ယနၢ်ပၢၢ်လံ okay okay ဝံၤလီၤ တမ့ၢ်ယါန့ၣ်ဘၣ်. နကဘၣ်ကနၣ်ဝံၤက့ၤ ကစၢ်ယွၤကလုၢ်ကထါန့ၣ် နကဘၣ်မ့ၢ်ပှၤလၢဆီၣ်လီၤသးနီၤ တဘျီခီ ပှၤ ဟီၣ်ခိၣ်ဖိန့ၣ် တပာ်လုၢ်ပာ်ပှ့ၤဘၣ်, တထံၣ်လုၢ်ထံၣ်ပှ့ၤဘၣ်, ထံၣ်ဝဲလီၤ အီ ယနၢ်ပၢၢ်လံ ဝံၤလီၤ. နတၢ်တမူထီၣ်လၢအသးအိၣ်နီၢ်ကီၢ်ကီၢ်ဘၣ်. တုၤလၢကျိၣ်စ့ မုၢ်တနံၤကျိၣ်စ့လီၤမၢ်ဒီးအူထီၣ်ဝဲလီၤ မဲာ်လီၤအုးမဲာ်လီၤစဲၤလံ. ဘၣ်မနုၤဃိလီၤ. တၢ်အဲၣ်ဝဲဒၣ်တၢ်တခါန့ၣ် တၢ်တခါန့ၣ် အရ့ဒိၣ်လၢအသးသမူအဂီၢ်, မ့ၢ်အရ့ဒိၣ်တမ့ၢ်ဘၣ် အရ့ဒိၣ်လၢနကအိၣ်မူအဂီၢ်န့ၣ် တၢ်လၢအရ့ဒိၣ်ကတၢၢ် ပှၤလၢအရ့ဒိၣ်ကတၢၢ်န့ၣ် ဒ်တၢ်ခဲလၢာ်န့ၣ်မ့ၢ်ဒၣ်ကစၢ်ယွၤလီၤ. နမ့ၢ်သ့ၣ်ညါ နမ့ၢ်နာ်နီၢ်ကီၢ်လၢကစၢ်ယွၤအိၣ်ဒံးဒီးနၤ, ကစၢ်ယွၤမ့ၢ် the source, ကစၢ်ယွၤမ့ၢ်ဒၣ်တၢ်ခီၣ်ထံး ခဲလၢာ်ခဲဆ့လီၤန့ၣ်န့ၣ် နကကွၢ်တၢ်လၢကစၢ်ယွၤအိၣ်, နအိၣ်မူ ခီပညီနဟ့ၣ်သိၣ်မၤဘူၣ် နဟ့ၣ်မၤစၢၤတၢ်လၢတၢ်သးခုကစီၣ်ပူၤ, နဟ့ၣ်ကဲလီၤ. တၢ်ကစၢ်ယွၤကဲန source လီၤဒီး တမ့ၢ်စ့တခါအံၤကဲဒၣ်န source ဘၣ်. တၢ်လၢ source န့ၣ် ခီပညီ တၢ်ခီၣ်ထံး, တၢ်ခီၣ်ထံး တၢ်ဟဲလၢအခီၣ်ထံးခီဘိ, ပကစးထီၣ်သူလၢ the source နီၤ. အဃိန့ၣ် နသ့ၣ်ညါလၢကစၢ်ယွၤန့ၣ် ကဲဝဲဒၣ် the source လီၤအဃိန့ၣ်န့ၣ် နတဘၣ်ကိၢ်ဘၣ်ဂီၤဘၣ်. နဟ့ၣ်နၤ ကျိၣ်စ့ခါအံၤတမ့ၢ်န source ဒီး တၢ်ဖံးတၢ်မၤအံၤတမ့ၢ်န source, နလိၣ်လီၢ်ကီထွဲဧါ, န source ဟီဒ်န့ၣ် မ့ၢ်ဒၣ်ကစၢ်ယွၤလီၤ. ကစၢ်ယွၤဟ့ၣ်အါထီၣ်နၤသ့လီၤ. နတဆိကမိၣ်လီၢ်ကီထွဲဝဲဒၣ် တၢ်စုလီၢ်ခီၣ်ခိၣ်လၢအိၣ်ဒီးနၤဘၣ်. နသူၣ်ဖှံသးညီဒီးနသူအီၤလၢလၢပှဲၤပှဲၤ, ဟဲထီၣ်လၢနသူၣ်နသးလၢလၢပှဲၤပှဲၤ, ဒီးနသူအီၤလၢ ကစၢ်ယွၤတၢ်သးခုကစီၣ်အပူၤလီၤ. လၢနကဆိၣ်ဂ့ၤပှၤကညီ မၤဂ့ၤပှၤကညီလီၤ. နဟံၣ်ပူၤဃီပူၤ နတူၢ်လိာ်ပှၤ, နသိလ့ၣ် နကါ နချံ တၢ်သ့ၣ်တဖၣ်န့ၣ် နသူအီၤလီၤ. နအဲၣ်ဒိးသူအီၤ နအဲၣ်ဒိးဟ့ၣ်ဆၢအံၤလၢကစၢ်ယွၤလီၤ. ဘၣ်မနုၤဃိလဲၣ် နသ့ၣ်ညါလၢ နအိၣ်မူတုၤလၢမုၢ်မဆါတနံၤညါအံၤန့ၣ်န့ၣ်န့ၣ် ပှၤလၢဟ့ၣ်နၤတၢ်မၤနၢၤ, ပှၤလၢအံးထွဲကွၢ်ထွဲနၤ, ပှၤလၢဒုးဒိၣ်ထီၣ်နၤ, ပှၤလၢအံးထွဲကွၢ်ထွဲတ့ၢ်နၤ, ပှၤလၢကဟုဘံၣ်ကယာ်ဘၢတ့ၢ်နၤ, ပှၤလၢလုၢ်အီၣ်လုၢ်အီနၤ, ပှၤလၢဟ့ၣ်နၤစုတၢ်သ့တၢ်ဘၣ်, ပှၤလၢဟ့ၣ်နၤတၢ်သ့ၣ်ညါလၢနကဘၣ်လဲၤလုၢ်အီၣ်နီၢ်ခိသးသမူ, ပှၤလၢဟ့ၣ်နၤတၢ်ဂံၢ်တၢ်ဘါ, source ခဲလၢာ်ခဲဆ့ တၢ်ခီၣ်ထံးခဲလၢာ်ခဲဆ့န့ၣ် ဟဲလၢကစၢ်ယွၤလီၤ. အဃိန့ၣ်န့ၣ် ကစၢ်ယွၤမ့ၢ်တအိၣ်ဘၣ်န့ၣ်န့ၣ် နဝံၤဖဲန့ၣ်လီၤ. နသ့ၣ်ညါတၢ်မ့ၢ်တၢ်တီတခါအံၤအဃိန့ၣ်န့ၣ် နသးပူၤန့ၣ်န့ၣ် နဂံၢ်ထီၣ်ကစၢ်ယွၤဘျုးအဖှိၣ်အီၤ, နသ့ၣ်ညါအံၤလၢ တၢ်ခီၣ်ထံးခဲလၢာ်န့ၣ်န့ၣ် ဟဲလၢကစၢ်ယွၤလီၤ. ကစၢ်ယွၤမ့ၢ်တဟ့ၣ်ယၤ သးတၢ်သ့ၣ်ညါ တၢ်နၢ်ပၢၢ် စုတၢ်သ့တၢ်ဘၣ် လဲၤထီၣ်ကျီသ့ၣ် ဟဲက့ၤလီၤ ဖီအီၣ်တၢ်မတၤ, ဟးထီၣ်ဟးလီၤ ယီၤထီၣ်တၢ်မတၤ တၢ်ဆိကမိၣ်ဆိကမးတၢ်ခဲလၢာ်, နစးထီၣ်သ့ၣ်ညါက့ၤ အိၣ် တၢ်ခဲလၢာ်ဟဲလၢကစၢ်ယွၤအဃိန့ၣ် နအဲၣ်ဒိးအိၣ်မူ စံးဘျုးစံးဖှိၣ်က့ၤအီၤ အိၣ်မူ honor ဟ့ၣ်လၤဟ့ၣ်ကပီၤက့ၤအီၤ, ဒီး စီၤအၤဘြၤဟၣ်န့ၣ် နမ့ၢ်ဖးန့ၣ်န့ၣ် အဝဲဒၣ် ဖဲ Melchizedek ဟဲဟးအိၣ်သကိး, ဟဲအိၣ်သကိးအခါန့ၣ် Melchizedek တဲအီၤလၢ ပှၤလၢဟ့ၣ်နၤတၢ်မၤနၢၤန့ၣ် မ့ၢ်ဒၣ်ကစၢ်ယွၤလီၤ. ဒီးအဝဲဟ့ၣ်လီၤဝဲဒၣ်တၢ်ဆံဆဲပူတဘျီဃီ, အဝဲဟ့ၣ်လီၤတၢ်ဆံဆဲပူ ဆူကစၢ်ယွၤအအိၣ်. ဖဲလံာ်လူၤကၣ်ခိၣ် 12 ဆၢဖိ 34 နီၤ, လံာ်လူၤကၣ်ခိၣ် 12 ဆၢဖိ 34, အဂ့ၢ်ဒ်အံၤ, ဖဲသုတၢ်ထူးတၢ်တီၤအိၣ်ဝဲအလီၢ်န့ၣ် သုသးကအိၣ်ဝဲဖဲန့ၣ်ထီဘိတဘိယူၢ်ဃီလီၤ. လၢ Mason န့ၣ် ကျိးထံဝဲဒၣ်ဒ်အံၤနီၤ, အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ် သုသးကအိၣ်ဝဲဖဲန့ၣ်လီၤ. အဃိန့ၣ် နသးအိၣ်ဖဲလဲၣ်, နသးမ့ၢ်အိၣ်လၢကစၢ်ယွၤဒီး နတၢ်ထူးတၢ်တီၤန့ၣ်ကလဲၤလၢန့ၣ်တပၤယလီၤ. နတၢ်သူၣ်ကျီၢ်သူၣ်စ့ကလဲၤဖဲလဲၣ်, ခီပညီ နဟ့ၣ်ကစၢ်ယွၤကဲလီၤ. နကျိၣ်စ့ဧိၤ, နဟံၣ်နကါ, နဂံၢ်နဘါ နတၢ်ဆၢကတီၢ်နီၤ, နဟ့ၣ်လီၤ နဆူကစၢ်ယွၤ, နဟ့ၣ်အီၤကဲလီၤ, နဟ့ၣ်အီၤပှဲၤဒီးတၢ်သူၣ်ဖှံသးညီလီၤ. လၢလံာ်စီဆှံပူၤန့ၣ် နမ့ၢ်က့ၤမၤလိန့ၣ် ပှၤအိၣ်တဘျုးလၢကစၢ်ယွၤဆိၣ်ဂ့ၤအီၤနီၤ, အိၣ် အဝဲဒၣ် အိၣ်မူပှဲၤဒီးတၢ်ထူးတၢ်တီၤ, ကစၢ်ယွၤဆိၣ်ဂ့ၤအစုတၢ်ဖံးတၢ်မၤ, ကစၢ်ယွၤဆိၣ်ဂ့ၤဟံၣ်ဖိဃီဖိ, တၢ်ဂံၢ်တၢ်ဘါနီၤ, လဲၤထီၣ်က့ၤလီၤနီၤ, ကိးကပၤဒီး ကစၢ်ယွၤဆိၣ်ဂ့ၤအဝဲသ့ၣ်, ဒီးကစၢ်ယွၤဆိၣ်အိၣ်ဖီထီၣ်အဝဲသ့ၣ်နီၤ, ဒီးပှၤတဒူၣ်အံၤန့ၣ် တၢ်တမံၤလၢနမၤလိဘၣ်န့ၣ် တၢ်န့ၣ် အဝဲ အတၢ်နာ်ကစၢ်ယွၤအိၣ်နီၢ်ကီၢ်ကီၢ်လီၤ. အနာ်ဝဲဒၣ်လၢကစၢ်ယွၤန့ၣ်မ့ၢ်ဝဲဒၣ်အ source, ခီပညီကစၢ်ယွၤန့ၣ်မ့ၢ်ဝဲဒၣ်တၢ်ခီၣ်ထံးခဲလၢာ်လီၤ. တၢ်ဟဲလၢအခီၣ်ထံးန့ၣ်မ့ၢ်ဝဲဒၣ်ကစၢ်ယွၤလီၤ, ဟဲဝဲဒၣ်လၢကစၢ်ယွၤလီၤ, အဝဲနာ်ဝဲနီၢ်ကီၢ်ကီၢ် တၢ်နာ်တနာ်ဒၣ် နကွၢ်ဟ့ၣ်အဒိစီၤအၤဘြၤဟၣ်မး ဒီးစီၤလိၣ်န့ၣ် အဝဲမၢလၢစီၤလိၣ်ဃုထၢဆိဒီး နကဃုထၢဖဲလဲၣ်, ဒီးဃုထၢတၢ်လီၢ်ဖဲလဲၣ်တီၤလဲၣ်, စီၤလိၣ်အဝဲအီၤဒီး ကွၢ်လၢတၢ်လီၢ်တတီၤန့ၣ်အီၤဒီးဘၣ်ဂီၢ်ဒိၣ်, မ့ၢ်လဲၤ အိၣ်ဒီးထံကျိဧါ, အိၣ်ဒီး မ့ၢ်လဲၤ ဘုၣ်ဆၣ်ဖိကီၢ်ဖိမတၤဖဲန့ၣ်ကဂ့ၤ, ပဟ့ၣ်အဒိ, ဒီးစီၤလိၣ်ဝဲဃုထၢဖဲန့ၣ်, လၢစီၤအၤဘြၤဟၣ်အီၤဒီး ပဟ့ၣ်အဒိ အဟီၣ်ခိၣ်လီၢ်မ့ၢ်အိၣ်တီၢ်အံၤလီၤလၢအဃ့တက့ၢ်လီၤနာ်က့ ကဘၣ်လဲၤဆီလီၤသးဖဲဖဲန့ၣ်, လဲၤဘုၣ်ဆၣ်ဖိကီၢ်ဖိဖဲန့ၣ်နာ်က့ အဝဲ အတဘၣ်ကိၢ်ဘၣ်ဂီၤဘၣ်, ဘၣ်မနုၤဃိလဲၣ်, အတကွၢ်ဝဲဒၣ်လၢအ source တၢ်ခီၣ်ထံးလၢဟဲန့ၣ် တမ့ၢ်လၢတၢ်လၢအထံၣ်ဝဲဘၣ်. တၢ်ခီၣ်ထံးလၢဟဲန့ၣ်န့ၣ် ဟဲဝဲဒၣ်လၢကစၢ်ယွၤလီၤ. အအိၣ်ဖဲလဲၣ်ဖဲလဲၣ် အ source န့ၣ်န့ၣ် ဟဲလၢကစၢ်ယွၤလီၤ. ကစၢ်ယွၤမ့ၢ်အိၣ်န့ၣ်န့ၣ်ဝံၤလီၤ. အအိၣ်ဖဲလဲၣ်ဖဲလဲၣ်န့ၣ် တလိၣ်ဘၣ်, ကဆီလီၤအသးဖဲလဲၣ် ကသူၣ်လီၤအသးဖဲလဲၣ် တၢ်ခီၣ်ထံးန့ၣ် ဟဲလၢကစၢ်ယွၤလီၤ. အဃိန့ၣ် အဝဲအိၣ်ဒီးတၢ်နာ်နီၤ, ပှၤတကလုာ်အိၣ်ဒီးတၢ်နာ်န့ၢ်ကစၢ်ယွၤနီၢ်ကီၢ်ကီၢ်. ခံန့ၣ် အဝဲအိၣ်ဒီးတၢ်ဆီၣ်လီၤသး, တၢ်ဆီၣ်လီၤသးန့ၣ် တမ့ၢ်ဒ်သိးလီၤလၢ ပှၤသးပှၢ်ဆ့ၣ်နီၤလၢ လဲၤမ့ၢ်လဲၤတလၢဘၣ်အီၤဆိလီၤခိၣ် တငူတငူလၢလဲၤတလၢ, နဲအီၤလၢသးဝီဒီးမၤကျံကလၤ, အိၣ်လီၤပာ်ဖျါလၢဘ့ၣ်ခိၣ်လီၤ တမ့ၢ်ဒ်န့ၣ်ဘၣ်. တၢ်ဆီၣ်လီၤသးနီၢ်ကီၢ်ကီၢ်န့ၣ် တၢ်ဒိကနၣ်ဝဲဒၣ်ကစၢ်ယွၤကလုၢ် ဒီးတၢ်ဆီၣ်လီၤသးနီၢ်ကီၢ်ကီၢ်န့ၣ် မ့ၢ်ဝဲဒၣ်တၢ်ဟ့ၣ်လၤဟ့ၣ်ကပီၤဝဲဒၣ်ကစၢ်ယွၤ. ခီပညီတၢ်လၢအိၣ်ဒီးနၤန့ၣ်န့ၣ် တၢ်လၢနမၤန့ၢ်နဟဲတုၤလၢမုၢ်မဆါတနံၤညါအံၤ န့ၢ်သ့န့ၣ်န့ၣ် ခီဖျိလၢကစၢ်ယွၤအိၣ်ဒီးနၤ, ခီဖျိလၢကစၢ်ယွၤဟ့ၣ်နၤတၢ်မၤနၢၤ, တမ့ၢ်ခီဖျိလၢနနီၢ်ကစၢ်တၢ်ဂံၢ်တၢ်ဘါဒၣ်ဝဲဘၣ်, တမ့ၢ်ခီဖျိလၢနနီၢ်ကစၢ်တၢ်ကူၣ်ထီၣ်ဖးလီၤတၢ်သ့တၢ်ဘၣ်ဒၣ်ဝဲဘၣ်. တၢ်ဆီၣ်လီၤသးနီၢ်ကီၢ်ကီၢ်န့ၣ်န့ၣ်နီၤ, ဒီးခီပညီပှၤသ့ၣ်တဖၣ်အံၤလၢကစၢ်ယွၤဆိၣ်ဂ့ၤအီၤ နမ့ၢ်ဘၣ်ကွၢ် တၢ်အိၣ်မူ ပှဲၤဒီးတၢ်အီၣ်ကုာ်အီပှဲၤ, ပှဲၤဒီးတၢ်ထူးတၢ်တီၤ, ပှဲၤဒီးကစၢ်ယွၤတၢ်ဆိၣ်ဂ့ၤ ကိးကပၤဒဲးန့ၣ် တၢန့ၣ်အိၣ်ဒီးတၢ်နာ်, ခံန့ၣ်အိၣ်ဒီးတၢ်ဆီၣ်လီၤသး, ဒီးနမ့ၢ်ဘၣ်ကွၢ်ပှၤအဝဲသ့ၣ်န့ၣ် အဟ့ၣ်လၤဟ့ၣ်ကပီၤကစၢ်ယွၤလၢတၢ်ထူးတၢ်တီၤ honor, ခီပညီ honor ဝဲဒၣ်ကစၢ်ယွၤလၢတၢ်ထူးတၢ်တီၤဒီးအဝဲမၤယွၤတၢ်မၤ, ဒ်သိး စီၤဒၤဝံးမ့ၢ်ဂ့ၤနီၤ, စီၤယၤကိာ်, စီၤအၤဘြၤဟၣ်, စီၤအံၤစဲး, စီၤယၤကိာ် မ့ၢ်ယၤနီၤ, အဝဲသ့ၣ်န့ၣ် အိၣ်မူလၢ နာ်ကစၢ်ယွၤနီၢ်ကီၢ်ကီၢ်, သန့ၤသးလၢကစၢ်ယွၤနီၢ်ကီၢ်ကီၢ်, ဆီၣ်လီၤသး, မၤယွၤတၢ်မၤ, ဒီး honor ဝဲဒၣ် ကစၢ်ယွၤလၢတၢ်ထူးတၢ်တီၤသ့ၣ်တဖၣ်, ဟဲစိာ်ဝဲဒၣ် တၢ်ထူးတၢ်တီၤကျိၣ်စ့သ့ၣ်တဖၣ် ဆူကစၢ်ယွၤအအိၣ်. နမ့ၢ်ဘၣ်ကွၢ်စီၤဒၤဝံးန့ၣ်ဒ်န့ၣ်လီၤ. အဝဲမ့ၢ်ပှၤလၢသူၣ်လဲၢ်သးလဲၢ်, တ့ထီၣ်ယွၤတၢ်လုၢ်ဟံၣ်, အဝဲဟ့ၣ်လီၤတိၢ်မၤဘူၣ်အါအါဂီၢ်ဂီၢ်နီၤ လၢယွၤတၢ်လုၢ်ဟံၣ်, အဝဲအိၣ်တနံၤ ကွၢ်ဝဲသးဒၢးဖျၢၣ် သးအိၣ်ဘၣ်ဒၢးဖျၢၣ်ဖျါဂ့ၤဒိၣ်န့ၢ်ဒံး အဝဲဒၣ်ယွၤတၢ်လုၢ်ဟံၣ်ဒ်န့ၣ် တကြၢးတကၢတကီၢ်ဘၣ်, သးကဘၣ်တ့ထီၣ်, သးဘၣ်တ့ထီၣ်ယွၤတၢ်လုၢ်ဟံၣ်လၢအဂ့ၤဂ့ၤလီၤ. အဃိန့ၣ် ပှၤတနီၤဝဲ ဟဲလၢသရိာ် ဟဲကၠီၤလၢတၢ်လီၢ်လံၤအီၤ, တၢ်လၢတသူဝဲလၢၤဘၣ်လၢဟဲဟ့ၣ်မၤဘူၣ်လၢသရိာ်, တၢ်ဝဲန့ၣ်အီၤဒုးတဘၣ်ဘၣ်နီၤ. တၢ်န့ၣ် အဝဲဒၣ် ဖဲလံာ်စီဆှံလီၢ်လံၤ ကတြူၢ်တကတြူၢ်အိၣ်တတီၤန့ၣ် ဖဲန့ၣ်အခါ ပှၤအံၣ်စရ့လး ကစၢ်ယွၤပှၤဂီၢ်မုၢ်လဲၤဟ့ၣ်မၤဘူၣ်ဒၣ် အလဲၤကၠီၤဝဲဒၣ် ပတဲလၢဆၣ်ဖိကီၢ်ဖိလၢအခီၣ်တူာ်အမဲာ်ဘျီၣ် အိၣ်ဒီးပူၤလီၢ်ပူၤကျဲလၢလဲၤလုၢ်ထီၣ်ဝဲဆူကစၢ်ယွၤအအိၣ်ဒီး ကစၢ်ယွၤတဲအီၤလၢ သုဟဲမၤတၢ်ကကအံၤန့ၣ်န့ၣ် သုလဲၤဟ့ၣ်ဂီၢ်ဝဲသုခိၣ်သုနၢ်သု ပတဲလဲၤဟ့ၣ်ဝဲသုပဒိၣ်ပပှၢ် သုခိၣ်သုနၢ်သုကၠီၤလီၢ်ကၠီၤပၤ ကွၢ်ဝဲထံကတဲကလဲၤကဟံးဝဲက အိၣ်န့ၣ်ဟ့ၣ်ကစၢ်ယွၤတၢ်အံၤက သုမ့ၢ်မၤလီၤကကန့ၣ် ပံးဝံၤတၢ်လုၢ်ဟံၣ်အီၤတလိၣ်ဟဲမၤတၢ်လုၢ်ထီၣ်တၢ်ဘူၣ်ထီၣ်ဘါထီၣ်ဘၣ်. အဃိန့ၣ် အဒိတၢ်လၢပသးတဖျၢၣ်အံၤနီၤ တဘျီဃီပထံၣ်လၢပှၤမၤတၢ်လံနၤအီၤဒီး မ့ၢ်လၢသးဝီဒ်ကလဲၣ်, နသးဝီမ့ၢ်အိၣ်ကလဲၣ်န့ၣ် ကပိာ်ထွဲထီၣ်လၢတၢ်လၢနမၤထွဲနီၤ. အဃိန့ၣ် ပဘၣ်မ့ၢ်ပှၤလၢ အဲၣ်ဒိးဟ့ၣ်တၢ်လၢအဂ့ၤကတၢၢ်ဆူကစၢ်ယွၤအအိၣ်, ဘၣ်မနုၤအဃိလဲၣ်, ကစၢ်ယွၤန့ၣ် အဲၣ်ဒိးဟ့ၣ်နၤတၢ်လၢအဂ့ၤကတၢၢ် အဲၣ်ဒိးမၢနဒိးန့ၢ်တၢ်လၢအဂ့ၤကတၢၢ်, ဘၣ်ဆၣ်လၢနၤနၤယၤယၤ ပအဲၣ်ဒိးဟ့ၣ်ဆၢက့ၤအီၤတၢ်လၢအဂ့ၤကတၢၢ်ယၤ, ပမ့ၢ်မၤတၢ်တမံၤမံၤဒီး မၤအီၤလၢအဂ့ၤကတၢၢ်, ပမၤအီၤလၢတၢ်အဲၣ်ဆၢကစၢ်ယွၤ တမ့ၢ်လၢပလီၢ်ကီထွဲဝဲဒၣ် မဲာ်နါ လီၢ်ကီထွဲဝဲဒၣ် ပှၤဘၣ်ပတြၢၤပှၤ, ပှၤကဘၣ် ပာ်ပနီၣ်ပှၤလၢတၢ်မၤနီၣ်မၤဃါအပူၤ, ပှၤဘၣ်ဟ့ၣ်အါထီၣ်ပှၤလီၢ်လၤ တမ့ၢ်ဒ်န့ၣ်ဘၣ်. ပမၤလၢတၢ်အဲၣ်ဆၢဝဲဒၣ် ကစၢ်ယွၤနီၢ်နီၢ်ကီၢ်ကီၢ်လီၤ. ဘၣ်မ့ၢ်ပှၤဒ်န့ၣ် ပကဖးသကိးနီၤ ဖဲ 1 မိၤၡ့ခိၣ် 13 ဆၢဖိ 2 နီၤ, 1 မိၤၡ့ခိၣ် 13 ဆၢဖိ 2, စီၤအၤဘြၣ်မ့ၢ်ပှၤထူးဝဲတီၤဝဲဒိၣ်မးလၢအအိၣ်ဒီးသိ, မဲာ်တဲးလဲး, ဒီးဂီၤဘုၣ်ဂီၤဖံး, ဒီးထူဧိၤလွဲဧိၤ, ကျိၣ်ဧိၤစ့ဧိၤသ့ၣ်တဖၣ်လီၤ. မ့မ့ၢ်လၢ Mason န့ၣ် စီၤအၤဘြၣ် ထူးဝဲတီၤဝဲဒီးဆၣ်ဖိကီၢ်ဖိ, ကျိၣ်စ့အိၣ်ဒီးထူလွဲအိၣ်အါမးလီၤ. ခီပညီန့ၣ် Abram had become very wealthy. စီၤအၤဘြၣ်န့ၣ် စီၤအၤဘြၣ်ဟၣ်န့ၣ် အဝဲကဲဒိၣ်ထီၣ် အဝဲထူးထီၣ်တီၤထီၣ် ကဲဒိၣ်ထီၣ် လၢန့ၣ်အိၣ်ဒီး ဆၣ်ဖိကီၢ်ဖိသ့ၣ်တဖၣ်အိၣ်ဒီး ထူလွဲအိၣ်သ့ၣ်တဖၣ်. ဘၣ်မနုၤဃိလဲၣ်, ဘၣ်မနုၤဃိကစၢ်ယွၤဘၣ်ဆိၣ်ဂ့ၤဝဲဒၣ်စီၤအၤဘြၣ်ဟၣ်ထဲထဲအံၤလဲၣ်. စီၤအၤဘြၣ်ဟၣ်ဒိးန့ၢ်ဘၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ပမၤလိတ့ၢ်လံ ကစၢ်ယွၤ ဝံသးစူၤနီၤ စီၤအၤဘြၣ်ဟၣ်န့ၣ် အ honor ဝဲဒၣ်ကစၢ်ယွၤ အသ့ၣ်ညါဝဲဒၣ်လၢကစၢ်ယွၤန့ၣ်မ့ၢ်ဝဲဒၣ် the source မ့ၢ်ဝဲဒၣ်တၢ်အခီၣ်ထံးခဲလၢာ်လီၤ. အဃိန့ၣ် အဝဲဟ့ၣ်ဝဲဒၣ်တၢ်ဆံဆဲပူ အဝဲဟ့ၣ်တၢ်ဆံဆဲပူ ခီဖျိလၢသ့ၣ်ညါဝဲဒၣ်လၢ တၢ်ခဲလၢာ်ဟဲလၢကစၢ်ယွၤ, ဒီးအဝဲအိၣ်မူဒိကနၣ်ကစၢ်ယွၤ, အိၣ်မူလဲၤတၢ်လၢတၢ်နာ်ကစၢ်ယွၤ, တၢ်နာ်န့ၢ်ကစၢ်ယွၤနီၢ်ကီၢ်ကီၢ်လီၤ. ဒီးအဝဲအဲၣ်ဝဲဒၣ် ကစၢ်ယွၤဒိးန့ၢ်တၢ်ခဲလၢာ်အဂၤ, စီၤအၤဘြၣ်ဟၣ်န့ၣ်မ့ၢ်ပှၤကန့ၣ်, နမ့ၢ်က့ၤကွၢ်ကဒါက့ၤလၢ အဖိခွါစီၤအံၤစဲးန့ၣ် တမံၤဃီလီၤ. ဘၣ်မနုၤဃိလဲၣ် အဝဲ အကွၢ်လိဝဲဒၣ်အပၢ်, စီၤအံၤစဲး စီၤအၤဘြၣ်ဟၣ် စီၤအံၤစဲး စီၤယၤကိာ်န့ၣ် အဟ့ၣ်တၢ်ဆံဆဲပူကိးဂၤဒဲးလီၤ. အဝဲဘျၢအိၣ်မူမၤယွၤတၢ်မၤ, အိၣ်မူလဲၤတၢ်လၢတၢ်နာ်ကိးဂၤဒဲးလီၤ. နမ့ၢ်ဖးလၢအဖိခွါစီၤအံၤစဲးန့ၣ်နီၤ အဝဲလူၤပိာ်ထွဲထီၣ်အပၢ်ခီလီၢ်ယံၤနီၤ, ဖဲ 1 မိၤၡ့ ခိၣ် 26 ဆၢဖိ 13 တုၤလၢ 14, ဒီးအဝဲဘီၣ်ထီၣ်ညီထီၣ်ဆူညါ ဒီးကဲထီၣ်ပှၤအထူးအတီၤဒိၣ်မးတဂၤန့ၣ်လီၤ. ကလီၤကျိၤဒၣ် The man became rich and his wealth continued to grow until he became very wealthy. အဝဲထူးတီၤန့ၣ် အိၣ်သၢထံၣ်ညါ နမ့ၢ်ဘၣ်ကွၢ်န့ၣ်နီၤ အဝဲကဲဒိၣ်ထီၣ်, ဘျၢဒ်န့ၣ် အထူးထီၣ်တီၤန့ၣ် continue to grow ခီပညီ အတပတုာ်ဖဲန့ၣ်ဘၣ်, ကဲဒိၣ်လံ တပတုာ်ဖဲန့ၣ်ဘၣ်, ကဲဒိၣ်ဟါန့ၣ် စဲးဒိၣ်ထီၣ်ဒံး စဲးဒိၣ်ထီၣ်ဒံး, တုၤလၢအကဲထီၣ်ပှၤ ဒိၣ်ထီၣ်တမ့ၢ်လၢၤဘၣ်, ပှၤ very wealthy ပှၤကဲဒိၣ်ရၣ် ပကတဲယၤန့ၣ် အခီၣ်ထံးန့ၣ် အဝဲကဲထီၣ်ဝဲပှၤကဲဒိၣ်, ဒီးတၢ်ကဲဒိၣ်န့ၣ်န့ၣ် ဒိၣ်ထီၣ်အါထီၣ် ဒိၣ်ထီၣ်အါထီၣ် တုၤလၢအကဲထီၣ်ပှၤကဲဒိၣ်ရၣ်, ပကျိးထံကန့ၣ် ဘျၢဒ်န့ၣ်တဲဝဲဒၣ် မ့ၢ်လၢအဝဲအိၣ်ဒီးအသိတဖု, မ့ၢ်လၢအဝဲအိၣ်ဒီးအသိအဖုအဂီၢ်တဖၣ် အဂီၤဘုၣ်ဂီၤဖံးအဖုအဂီၢ်တဖၣ်အါအါဂီၢ်ဂီၢ်ဒီး အကုၢ်အပှၤအါဒံအါဂၤအဃိဒီး ပှၤဖလ့ၡသးဖိတဖၣ်သးက့ၣ်အီၤလီၤ. တဘျီဃီကစၢ်ယွၤဆိၣ်ဂ့ၤနၤ, တုၤဒၣ်လဲာ်လၢပှၤသးက့ၣ်နၤ, ပှၤကွၢ်နၤတန့ၢ်ဘၣ်, ကွၢ်အ့ၣ်အ့ၣ် ပှၤတဂၤဒုဒု, ပှၤသးက့ၣ်နၤယၤန့ၣ်အိၣ်သ့. အဃိန့ၣ် စီၤအံၤစဲးန့ၣ် တမံၤဃီလီၤ. နမ့ၢ်ဖးဒီးလၢစီၤယၤကိာ်နာ်က့န့ၣ် တမံၤဃီလီၤနီၤ, ဖဲ 1 မိၤၡ့အခိၣ် 30 ဆၢဖိ 43, 1 မိၤၡ့အခိၣ် 30 ဆၢဖိ 43, အဝဲမ့ၢ်ဝဲဒၣ်စီၤအၤဘြၤဟၣ်အလံၤလံ, စီၤအံၤစဲးအဖိခွါ ဒီးတၢ်လၢပှၤတဂၤန့ၣ်ဖျိးထီၣ်အါအါကလဲာ်, ဒီးအိၣ်ဒီးသိဒီးမဲာ်တဲးလဲးအါဖု, ဒီးကုၢ်ပိာ်မုၣ်ဒီးကုၢ်ပိာ်ခွါ, ဒီးကီၤလၤအူးဒီးကသ့ၣ်ယီၤသ့ၣ်တဖၣ်လီၤ. အဝဲန့ၣ်လၢ Mason ကျိာ်ထံဝဲနီၤ. ပှၤတဂၤန့ၣ်အမ့ၢ်မတၤလဲၣ်, စီၤယၤကိာ်. အဃိန့ၣ် စီၤယၤကိာ်နာ်က့န့ၣ် ကဲဒိၣ်ထီၣ်, စီၤယၤကိာ်နာ်က့ အဝဲကဲပှၤထူးပှၤတီၤ အဃိန့ၣ် အလီၤတဆီတဆီ, အဃိန့ၣ် မိၢ်ပၢ်ကိးဂၤဒဲး အဲၣ်ဒိးဟ့ၣ်ဂံၢ်ဘါသုလၢအိၣ်မူ ကဲထီၣ်တၢ်ဒိးတၢ်တဲာ်လၢသုဖိသုလံၤအဂီၢ်, အိၣ်မူလၢလဲၤတၢ်လၢတၢ်အဲၣ်ကစၢ်ယွၤ, တၢ်နာ်ကစၢ်ယွၤ, တၢ်သန့ၤအသးလၢကစၢ်ယွၤ, လဲၤတၢ်လၢတၢ်ဘၣ်ကစၢ်ယွၤအသး, ဒိကနၣ်ကစၢ်ယွၤကလုၢ်, ပာ်တၢ်ဆံဆဲပူ, လဲၤမၤယွၤတၢ်မၤ, လဲၤ serve နီၤ, လၢတၢ်ဘၣ်ယွၤသရိာ်, လဲၤ ခီပညီ ကဲထီၣ်တၢ်ဒိတၢ်တဲာ်ဂ့ၤလၢနဖိ, နမ့ၢ်လီၢ်ကီထံၣ်ဝဲဒၣ်လၢနဖိ, ခီပညီအလီၤတဆီတဆီတဆီနီၤ, တၢ်ဆိၣ်ဂ့ၤဝဲန့ၣ်နီၤ, စးထီၣ်သးလၢနၤလၢန့ၣ် အလဲၤလီၤတဆီတဆီ, နဖိန့ၣ်ကကွၢ်လိနၤ, နဖိန့ၣ်ကပာ်တၢ်ဆံဆဲပူ, နဖိန့ၣ်ကအိၣ်မူလၢ အိၣ်ဒီးတၢ်သ့ၣ်ညါကစၢ်ယွၤအဘျုးအဖှိၣ်, တၢ်ယူးယီၣ်ပာ်ကဲကစၢ်ယွၤ, တၢ်ပာ်လုၢ်ပာ်ပှ့ၤဝဲဒၣ်ကစၢ်ယွၤလၢအတၢ်အိၣ်မူအပူၤ, တၢ်ထံၣ်လုၢ်ထံၣ်ပှ့ၤဝဲဒၣ်ကစၢ်ယွၤဒီးအိၣ်မူမၤယွၤအတၢ်မၤ, ဒီးတၢ်ဆိၣ်ဂ့ၤတမံၤဃီန့ၣ်ကလီၤ နီၢ်ကလီၤဝဲဒၣ်တဆီတဆီ နမ့ၢ်ဘၣ်ကွၢ် စီၤအၤဘြၤဟၣ် စီၤအံၤစဲး စီၤယၤကိာ်န့ၣ် အဝဲ အကဲဒိၣ်ကိးဂၤဒဲးလီၤ. အဒိးန့ၢ်ဘၣ်တၢ်ဆိၣ်ဂ့ၤလၢ ကစၢ်ယွၤအိၣ်ကိးဂၤဒဲးလီၤ. ဟဲက့ၤကဒါအံၤလၢ ဟဲက့ၤကဒါအံၤလၢ 1 မိၤၡ့ခိၣ် 14 ဆၢဖိ 18 တုၤလၢ 20, ဒီးစီၤမၤလကံစဒ့းလၢ အမ့ၢ်ဝ့ၢ်ၡလ့ၣ်စီၤပၤ ဒီးတၢ်ထီကတၢၢ်ကစၢ်ယွၤအပှၤလုၢ်တၢ်အခိၣ် ဟဲစိာ်န့ၢ်ကိၣ်ဒီးစပံးထံဆူစီၤအၤဘြၤဟၣ်အအိၣ်, ဒီးဆိၣ်ဂ့ၤအီၤဝံၤဒီးစံးဝဲဒၣ်, မ်တၢ်ထီကတၢၢ်ကစၢ်ယွၤ လၢအတ့လီၤမူခိၣ်ဒီးဟီၣ်ခိၣ်တဂၤအံၤ ဆိၣ်ဂ့ၤစီၤအၤဘြၤဟၣ်တက့ၢ်. မ်တၢ်ထီကတၢၢ်ကစၢ်ယွၤတဂၤ လၢအဟ့ၣ်နၤတၢ်မၤနၢၤလၢနဒုၣ်နဒါအဖီခိၣ်န့ၣ် ဘၣ်တၢ်စံးထီၣ်ပတြၢၤအီၤတက့ၢ်. ဒီးစီၤအၤဘြၤဟၣ်ဟ့ၣ်ဝဲစီၤမၤလကံစဒ့းလၢကယဲၢ်တၢ်ဂုၤန့ၣ်လၢအဘၣ်တၢ်မၤန့ၢ်ကဒါက့ၤအီၤအကျါ ဆံဆဲပူတပူန့ၣ်လီၤ. မၤလကံစဒ့းတဲစီၤအၤဘြၤဟၣ်န့ၣ်, စီၤအၤဘြၤဟၣ်ဧၢ, နမၤနၢၤတၢ်ဖဲမဟါန့ၣ် ပှၤလၢဟ့ၣ်နၤတၢ်မၤနၢၤန့ၣ် မ့ၢ်ဝဲဒၣ်ကစၢ်ယွၤလီၤ. မၤလကံစဒ့းဟီဒီး ဘၣ်တၢ်ဒိလီၤလၢ ကစၢ်ယ့ၣ်ၡူးခရံာ်နီၤ, ဘၣ်မနုၤအဃိလဲၣ် ဖဲပာ်ဖျါထီၣ်ဝဲဒၣ်လၢ အမ့ၢ်ဝဲဒၣ်စီၤပၤဒီးအမ့ၢ်ဝဲဒၣ်ပှၤလုၢ်တၢ်ဒိၣ်, လံာ်စီဆှံပူၤန့ၣ် ပှၤအိၣ်လီၤတဂၤလီၤ. လံာ်စီဆှံပာ်ဖျါလၢ မ့ၢ်စ့ၢ်ကီးစီၤပၤ မ့ၢ်စ့ၢ်ကီးပှၤလုၢ်တၢ်ဒိၣ်န့ၣ် အိၣ်လီၤကစၢ်ယ့ၣ်ၡူးခရံာ်လီၤ. အကဲဝဲဒၣ် picture of Jesus, ကဲဝဲဒၣ် ကဲဒၣ်တၢ်ဂီၤ, ပကတဲလၢတၢ်ဂီၤ ခီပညီ ပထံၣ်သ့ၣ်ညါလၢ ကဲဝဲဒၣ် picture of Jesus တၢ်ဒိဧါ ပတဲယၤန့ၣ်ကသ့ဧါ. ခီပညီ စီၤအၤဘြၤဟၣ်န့ၣ်န့ၣ် သ့ၣ်ညါဝဲဒၣ်လၢ okay တၢ်မၤနၢၤဝဲအံၤန့ၣ်န့ၣ် ဟဲလၢကစၢ်ယွၤလီၤ. ဒီးအဝဲ မၤမနုၤလဲၣ်, အဝဲကယဲၢ်တၢ်လၢ တၢ်လဲၤဒုးနၢၤတၢ်န့ၣ် အမၤန့ၢ်ဝဲဒၣ် တၢ်ထူးတၢ်တီၤဒီဒူၣ်မးနီၤ, နပှၤလၢဟ့ၣ်အီၤတၢ်မၤနၢၤန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤ, အဝဲသ့ၣ်ညါအဃိန့ၣ် အဝဲဟ့ၣ်တၢ်ဆံဆဲပူတဘျီဃီလီၤ. ဒီးနမ့ၢ်စဲးဖးဖဲဆၢဖိ 22 တုၤလၢ 23 နီၤ, 1 မိၤၡ့ခိၣ် 14 ဆၢဖိ 22 တုၤလၢ 23 န့ၣ် စီၤအၤဘြၤဟၣ်စံးဆၢဝဲဒၣ်, ယဆိၣ်လီၤယသး သညူးသပှၢ်လၢယွၤ ဒီးတၢ်ထီကတၢၢ်ကစၢ်ယွၤ လၢအတ့လီၤမူခိၣ်ဒီးဟီၣ်ခိၣ်အမဲာ်ညါ, လၢယတဟံးဃာ်တၢ်ဘၣ်ဃးဒီးနၤနီတမံၤ ထဲလုၢ်တဘိမ့ၢ်ဂ့ၤ, ထဲခီၣ်ဖံးပျံၤတဘိမ့ၢ်ဂ့ၤ မ့ၢ်ဒၣ်လဲာ်ဘၣ်. ဒီးနစံးလၢယမ့ၢ်ပှၤလၢအဒုးထူး ထီၣ်တီၤထီၣ်စီၤအၤဘြၤဟၣ်န့ၣ်တသ့နီတစုဘၣ်. ဆၢကတီၢ်ဖဲန့ၣ် စီၤပၤနီၤ, ဝ့ၢ်စဒိၣ်, ဝ့ၢ်စဒိၣ်အစီၤပၤန့ၣ် အအဲၣ်ဒိးဟ့ၣ်ဝဲဒၣ်စီၤအၤဘြၤဟၣ်တၢ်အိၣ်စ့ၢ်ကီးနီၤ, ဒီး စီၤအၤဘြၤဟၣ်တဲဝဲဒၣ်ဒ်လဲၣ်, တဲဝဲဒၣ် ယတတူၢ်လိာ်တၢ်လၢနအိၣ်နီတမံၤဘၣ်, ဒ်သိး မုၢ်တနံၤနသုတဲတသ့နီတဘျီအံၤလၢ အိ စီၤအၤဘြၤဟၣ်ဂ့ၤ, စီၤအၤဘြၤဟၣ်တဂၤအံၤ အကဲဒိၣ်ထီၣ်ခီဖျိလၢယဟ့ၣ်အီၤတၢ်လီၤ ကန့ၣ်ဒၣ် စီၤအၤဘြၤဟၣ်ကနၣ်ဝဲ, စီၤအၤဘြၤဟၣ်ကနၣ်ဝဲတမုာ်ဘၣ် ကန့ၣ်ဂၤနီၤ. ဘၣ်မနုၤဃိ ပဘၣ်ဖးထီၣ်တၢ်တတီၤအံၤလဲၣ်န့ၣ် ယကတဲနၤဒ်အံၤ, စီၤအၤဘြၤဟၣ်န့ၣ် အဝဲ အနာ်ဝဲဒၣ်လၢတၢ်ခဲလၢာ်န့ၣ် ဟဲလၢကစၢ်ယွၤလီၤ. အကဲဒိၣ်ထီၣ် အအိၣ်မူတုၤလၢမုၢ်မဆါတနံၤညါအံၤ, တၢ်မၤနၢၤလၢအမၤနၢၤတ့ၢ်ဝဲနီၤ, ဒီးလဲၤခီဖျိတ့ၢ်တၢ်လၢအပူၤကွံာ်မ့ၢ်ဂ့ၤ, ကယဲၢ်တၢ်လၢအိၣ်ဒီးဟဲတုၤလၢမုၢ်မဆါတနံၤညါအံၤ, အိၣ်ဒီးဟံၣ်တဃီ အိၣ်ဒီးကါ အိၣ်ဒီး ပှၤဖံးတၢ်မၤတၢ်ဃုာ်ဒီးမ့ၢ်ဂ့ၤနီၤ, အိၣ်ဒီးတံၤသကိးလၢအဂ့ၤမ့ၢ်ဂ့ၤ, ကယဲၢ်တၢ်လၢအိၣ်ဒီးန့ၣ် ဟဲလၢကစၢ်ယွၤ, အဝဲနာ်ဝဲဒၣ်န့ၣ်, အဝဲနာ်ဝဲဒၣ်လၢ the source န့ၣ်ဟဲလၢကစၢ်ယွၤလီၤ. တၢ်ခီၣ်ထံးခဲလၢာ်န့ၣ်န့ၣ် မ့ၢ်တၢ်ဟဲလၢကစၢ်ယွၤလီၤ. တဟဲလၢပှၤဟီၣ်ခိၣ်ဖိဘၣ်. အဃိန့ၣ် တၢ်ခီၣ်ထံးခဲလၢာ် the source, န source န့ၣ်န့ၣ် တဟဲလၢနတၢ်မၤခိၣ်ဘၣ်. ပဟ့ၣ်အဒိ နတလိၣ်ဘၣ်သန့ၤထီၣ်သးလၢလၢပှဲၤပှဲၤ, ဘၣ်သန့ၤထီၣ်သးလၢလၢပှဲၤပှဲၤလၢကစၢ်ယွၤအအိၣ်, ပတဲအဒိ လၢနတၢ်မၤလီၢ် ပှၤဟဲအီၣ်ဒၣ်လၢနတၢ်အီၣ်လီၢ် မ့ၢ်တအိၣ်လၢၤဘၣ်န့ၣ် လိၣ်ဘၣ်ကစၢ်ယွၤဆှၢလီၤလၢအသီန့ၣ်လီၤ. ဘၣ်မနုၤဃိလဲၣ်, တၢ်ခီၣ်ထံးန့ၣ်ဟဲလၢကစၢ်ယွၤ, တဟဲလၢနတၢ်မၤခိၣ်ဘၣ်, တဟဲလၢနကျိနစ့ဘၣ်, တဟဲလၢနကစၢ်တၢ်သ့တၢ်ဘၣ်ဒၣ်ဝဲဘၣ်. ဘၣ်ထွဲဒီးတၢ်ဂ့ၢ်တခါအံၤန့ၣ် စီၤမိၤၡ့ကွဲး ဒုးသ့ၣ်နီၣ် ယွၤပှၤဂီၢ်မုၢ် ဒီးပဝဲဒၣ်မုၢ်မဆါတနံၤညါအံၤနီၤ, ဖဲ 5 မိၤၡ့ ခိၣ် 8 ဆၢဖိ 18 န့ၣ် တဲဝဲဒၣ်ဒ်အံၤ, သ့ၣ်နီၣ်ထီၣ်က့ၤ လၢပှၤလၢအဟ့ၣ်လီၤသုတၢ်စိတၢ်ကမီၤလၢသုကထူးထီၣ်တီၤထီၣ်န့ၣ် မ့ၢ်ယွၤသုကစၢ်ယွၤန့ၣ်တက့ၢ်. ကနၣ်တဘျီဒီး သ့ၣ်နီၣ်ထီၣ်က့ၤပှၤ ဝံသးစူၤနီၤ, သ့ၣ်နီၣ်ထီၣ်က့ၤလၢပှၤလၢအဟ့ၣ်လီၤသုတၢ်စိတၢ်ကမီၤလၢ သုကထူးထီၣ်တီၤထီၣ်န့ၣ် မ့ၢ်ယွၤသုကစၢ်ယွၤန့ၣ်တက့ၢ်. ကစၢ်ယွၤဟ့ၣ်လီၤဝဲဒၣ်တၢ်စိတၢ်ကမီၤလၢ ပကထူးထီၣ်တီၤထီၣ်, တမ့ၢ်လၢပဘၣ်အိၣ်ကၢၣ်အိၣ်ကျံဆ့ၣ်နီၤဒီးဘၣ်ထုကဖၣ်လၢ ကၠီထီၣ်မဲာ်လၢစ့အိၣ်တပူၤ စ့ဟဲဖျါတပူၤလၢ လီၢ်ဆ့ၣ်နီၤမဲာ်ညါတမ့ၢ်န့ၣ်ဘၣ်. ကစၢ်ယွၤတအဲၣ်ဒိးမၢနအိၣ်ကၢၣ်အိၣ်ကျံဘၣ်, နာ်အံၤကစၢ်ယွၤန့ၣ် အကဟ့ၣ်လီၤနၤတၢ်စိတၢ်ကမီၤလၢနကကဲဒိၣ်ထီၣ်, အခီပညီကလဲၣ်, အခီပညီ အကဟ့ၣ်နၤ အကအိၣ်ဒီးနၤ, အကဟ့ၣ်နၤတၢ်စိတၢ်ကမီၤ, ကဟ့ၣ်နၤ ability, ကဟ့ၣ်နၤတၢ်သ့တၢ်ဘၣ်, နကဘၣ်လဲၤမၤကလဲၣ်, နပှၤ နလဲၤဖှံလီၤတၢ်ဒီး ကစၢ်ယွၤဒုးမဲထီၣ်ဝဲမ့ၢ်ဧါ, နကဘၣ်မၤ, နဘၣ်ဂဲၤဆၢထၢၣ်ဒီးမၤ, နာ်အံၤကစၢ်ယွၤကဟ့ၣ်နၤတၢ်စိတၢ်ကမီၤ. ပှၤဂၤဟီၣ်ခိၣ်လီၢ်တီၤန့ၣ် ပှၤလဲၤဖှံလီၤလဲၤကူတၢ်တမဲအီၤနီတဘျီဧါ, နဲနဟဲတုၤ ခီဖျိလၢကစၢ်ယွၤဟ့ၣ်နၤ power, ဟ့ၣ်နၤ ability, ဟ့ၣ်နၤတၢ်စိတၢ်ကမီၤ လၢနကကဲဒိၣ်ထီၣ်, နဲနလဲၤဖှံလီၤတၢ်မုၢ်တၢ်ဘိဟဲမဲထီၣ်ဂ့ၤတၢ်, ဒီးဆၣ်ဖိနဆၣ်ဖိကီၢ်ဖိန့ၣ် ပျံၤထီၣ်ပြါထီၣ်, ပှၤဂၤဆၣ်ဖိကီၢ်ဖိ ဘၣ်သ့ၣ်နကနၢ်ဟူလၢ ပတဲလဲၣ်, လီၤဃံသံကွံာ်ဟီ တၢ်ဆူးတၢ်ဆါဘၣ်မတၤ, နဲဒၣ်တမ့ၢ်န့ၣ်ဘၣ်, နတၢ်ပြါထီၣ်အါထီၣ်ပြါထီၣ်အါထီၣ်တံၢ်တံၢ်လီၤ. ခီဖျိနမ့ၢ်ပှၤလၢ ဟ့ၣ်လၤဟ့ၣ်ကပီၤကစၢ်ယွၤ, အိၣ်မူယူးယီၣ်ပာ်ကဲကစၢ်ယွၤ, န honor ဝဲဒၣ်ကစၢ်ယွၤလၢတၢ်ဆံဆဲပူ တၢ်လၢအဆိကတၢၢ်, ဒီး ဟ့ၣ်အဒိ တဲလၢနၢ်ပၢၢ်ညီညီ နမ့မ့ၢ်ပှၤလၢမၤစံးမၤခု သူၣ်အီၣ်ဖျးအီၣ်တၢ်မတၤ, ဒီးနဘုၣ်ဆၣ်ဖိကီၢ်ဖိ, ဒီးလၢနဆီဧါ နထိးဧါ လၢအဖှံလီၤဆိကတၢၢ်တဒုန့ၣ် နလဲၤ နသ့ၣ်ညါလၢအီၤ ခီဖျိလၢကစၢ်ယွၤ တၢ်ခီၣ်ထံးဟဲလၢကစၢ်ယွၤခဲလၢာ်လီၤ. တၢ်ဝဲမ့ၢ်ကစၢ်ယွၤတၢ်ဆိၣ်ဂ့ၤလီၤ. နသ့ၣ်ညါလံစ့ၢ်ကီးန့ၣ် လၢအဆိကတၢၢ်တဒုန့ၣ်န့ၣ် နလဲၤဟ့ၣ်လီၤလၢကစၢ်ယွၤ, ဒီးကစၢ်ယွၤတအိၣ် နအိၣ်နကလဲၤဟ့ၣ်ကစၢ်ယွၤကန့ၣ် နဟ့ၣ်အီၤတသ့ဘၣ်န့ၣ် နဟ့ၣ်ခီဖျိအသ့လၢ ပဟ့ၣ်အဒိ နလဲၤဆါလီၤကွံာ်ဝဲဒၣ် ဆၣ်ဖိကီၢ်ဖိန့ၣ် လၢတုၤလၢနန့ၢ်က့ၤဝဲဒၣ် စ့တခါန့ၣ်လၢနလဲၤဟ့ၣ်လီၤအံၤလၢ တၢ်သးခုကစီၣ် နလဲၤဟ့ၣ်လီၤလၢ တၢ်ဆံဆဲပူ, နမ့ၢ်အိၣ်လၢနသရိာ်ဟီဒီးနလဲၤဟ့ၣ်တၢ်ဆံဆဲပူဖဲန့ၣ်, ယသ့ၣ်ညါတၢ်လီၢ်ဘၣ်တီတီန့ၣ် သရိာ်တအိၣ်ဒံးဘၣ်အဃိန့ၣ် ကဲထီၣ်ဝဲဒၣ် challenge တခါ နာ်အံၤကစၢ်ယွၤထံၣ်နသး ခဲလၢာ်ခဲဆ့လီၤ. နဘၣ်ဟဲလီၤတုၤလၢဃိလီၤကျိန့ၣ် လဲၤလၢ အဝဲဒၣ်သရိာ်တတီၤတီၤဒီး နစးလီၤကွၢ်နီၤ ခီဖျိလၢယအိၣ်တၢ်လီၢ်တၢ်ကျဲအီၤဒီး သရိာ်တအိၣ်ဒံးဘၣ်ဒီး မ့ၢ်ယကဘၣ်လဲၤဟ့ၣ်တၢ်ဆံဆဲပူဝဲဖဲဖဲလဲၣ်, ယဟ့ၣ်ဖဲဖဲကန့ၢ်ဧါနီၤ လၢကစၢ်ယွၤတၢ်သးခုကစီၣ်အဂီၢ်နီၤ, ကစၢ်ယွၤကွၢ်ဝဲ အကွၢ်ဒိၣ်တၢ်န့ၣ်နသး, နနာ်အီၤန့ၢ်အီၤ, န ထဲထဲလဲၣ်, နဟ့ၣ်အီၤတၢ်အဲၣ်ဆၢက့ၤအီၤ, နထံၣ်လုၢ်ထံၣ်ပှ့ၤအီၤ, နအိၣ်မူယူးယီၣ်ပာ်ကဲအီၤ, နအိၣ်မူဟ့ၣ်လၤကပီၤ, နအိၣ်မူဒိကနၣ်အီၤ, နအိၣ်မူအဲၣ်အကလုၢ်ကထါ ထဲထဲလဲၣ်, ဒီးတနံၤညါနနၢ်ဟူ ကစၢ်ယွၤကလုၢ်ကထါတနီၤလံ, အဃိန့ၣ်န့ၣ် အိၣ်လၢနကနီၢ်ကစၢ်နကဆၢတဲာ်ယၤလဲၣ်, နကပာ်လီၤသးလၢနကမ့ၢ်ပှၤလၢ အိၣ်မူလီၤသးစီၤအၤဘြၤဟၣ်, နမ့ၢ်ပာ်လီၤသးနအိၣ်မူသးစီၤအၤဘြၤဟၣ်ဒီး စီၤအၤဘြၤဟၣ် အအိၣ်မူတ့ၢ်ယၤလဲၣ် ပမၤလိတ့ၢ်လံနီၤ, အဝဲမ့ၢ်ပှၤဒ်လဲၣ်တဂၤလဲၣ်, လၢပမၤလိတဆီတဆီနီၤ စီၤအၤဘြၤဟၣ်န့ၣ် အဒိးန့ၢ်ဘၣ်တၢ်ဆိၣ်ဂ့ၤလၢကစၢ်ယွၤအိၣ်နီၤ, လီၤတုၤလၢအဖိ, လီၤတုၤလၢအလံၤမ့ၢ်ယါနီၤ. အဃိန့ၣ် တၢ်အၢၣ်လီၤလီၤသ့ၣ်တဖၣ်အံၤန့ၣ် တမ့ၢ်ထဲလီၤစီၤအၤဘြၤဟၣ်အဂီၢ်ဘၣ်. ကယဲၢ်ပှၤလၢနာ်ခရံာ်တူၢ်လိာ်ခရံာ်န့ၣ် ဘၣ်ဃးဒီးစီၤအၤဘြၤဟၣ်စ့ၢ်ကီးလီၤ. အဃိန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်ဝဲအံၤသ့ၣ်ကိးဂၤဒဲး, ကစၢ်ယွၤကဟ့ၣ်ဝဲဒၣ်တၢ်ဘျုးတၢ်ဖှိၣ်လၢ ပှၤလၢ အိၣ်မူလၢတၢ်အၢၣ်လီၤအီလီၤအပူၤ, အိၣ်မူလၢ covenant အပူၤ. ဃိန့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးဒုးသ့ၣ်နီၣ်ပဝဲဒၣ်ကိးဂၤဒဲး အဒိတၢ်န့ၣ်န့ၣ် ပတၢ်ပာ်သး ပတၢ်ဂ့ၤထီၣ်အံၤကစၢ်ယွၤအဘျုးအဖှိၣ် ပတၢ် ပ recognize ပသ့ၣ်ညါလၢတၢ်ခဲလၢာ်န့ၣ် တၢ်အခီၣ်ထံးန့ၣ်န့ၣ် ဟဲလၢကစၢ်ယွၤလီၤ. အဃိန့ၣ်န့ၣ် ကစၢ်ယွၤမ့ၢ်အိၣ်ဒီးပှၤန့ၣ်န့ၣ်ဝံၤလီၤ. တၢ်လၢအဂၤန့ၣ်န့ၣ် တဘၣ်နီတမံၤဘၣ်. တၢ်အခီၣ်ထံးဟဲလၢကစၢ်ယွၤလီၤ. အဃိန့ၣ် ကစၢ်ယွၤဟ့ၣ်ပှဲၤယၤသ့လီၤ. မ့ၢ်ဧါနီၤ. အဃိန့ၣ် နကဘၣ်ထံၣ်ဝဲဒၣ်ကကန့ၣ် နကဘၣ်က့ၤကနၣ် ဝ့ၢ်ဝီၤဝ့ၢ်ဝီၤအံၤတၢ်သိၣ်လိတခါအံၤ ဒီးအဝဲကမူအါထီၣ်လၢနပူၤနီၤ. တၢ်မ့ၢ်တၢ်တီန့ၣ် ကမူအါထီၣ် မူအါထီၣ် မူအါထီၣ်လၢနပူၤ ဒီးယနာ်လၢပှၤလၢနၢ်ဟူတၢ်သိၣ်လိဝဲအံၤ ဒီးက့ၤအိၣ်မူလူၤမၤပိာ်ထွဲဒီး ပကနၢ်ဟူဘၣ်အတၢ်အုၣ်သး, ကစၢ်ယွၤမၤတၢ်လီၤလးလၢတၢ်အိၣ်မူပူၤဒ်လဲၣ်နီၤ. ခါဆူညါနီၤ ဟဲက့ၤဒုးသ့ၣ်ညါလီၤက့ၤသးသ့နီၤ. မ့ၢ်ဘၣ် ဟ့ၣ် comment နီၤ, ကွဲးလီၤ comment မတၤသ့နီၤ. မ့မ့ၢ်လၢယဲဒၣ်ယလဲၤခီဖျိဘၣ်, ယလဲၤခီဖျိဘၣ်လံအိၣ်ဒီဒူၣ်နီၤ, ဒီးခါဆူညါနာ်က့လၢ ယကလဲၤခီဖျိအါထီၣ်ဘၣ်နာ်က့ ကအိၣ်စ့ၢ်ကီးလီၤ. ဒီးမ့မ့ၢ်ယဲဒၣ်လၢယသနၢၣ်တဖၣ် အဝဲဒၣ်ယလဲၤခီဖျိဘၣ်အိၣ်ဒီဒူၣ်, အိၣ်ဒီဒူၣ်ညါ, ပူၤကွံာ်အနံၣ်တဖၣ်အံၤ နာ်က့ ယတဲဒီးဟဲတဲဖျါထီၣ်လၢ ဖဲဖဲဘၣ် မ့ၢ်တဲဖျါပှၤကတဲထီၣ်လၢ ကွၢ်ဂၤဒီးဘၣ်, တၢ်လၢကွၢ်န့ၣ် ပှၤကညီတဲယၤလဲၣ်, ခီပညီ ကွၢ်နီၤ, ပတဲဆိလၢအိၣ်မူလၢကွၢ်ယၤန့ၣ်, နာ်က့ဟီဒီးမ့ၢ်ဘၣ် ဆဲးကျိးလိာ်သး တဲသကိးတၢ်မတၤလၢလီၤတဲစိမတၤ ဟ့ၣ်ဂံၢ်ဟ့ၣ်ဘါလိာ်သး တၢ်အုၣ်သးယၢ်ခီမတၤ ပမၤယကန့ၣ်သ့နီၤ. အဃိန့ၣ်တနံၤညါအံၤ ပကမၤလီၤဆီကပပှဲၤအံၤနီၤ, စံးဘျုးသုကိးဂၤဒဲးလၢသုဒိကနၣ်တၢ်သိၣ်လိဝဲတုၤလၢကတၢၢ်, ဒီးမ်တၢ်မ့ၢ်တၢ်တီဝဲမူထီၣ်လၢသုသးကံၢ်ပူၤ, ယဃ့ဒီးစံးဘျုး လၢယွၤသးစီဆှံကမၤတၢ်လၢသုသးပူၤ, တၢ်ချံဝဲအံၤကမဲထီၣ်လၢသုသးကံၢ်ပူၤ ကဆီတလဲ ကမၤသီထီၣ်သုတၢ်ဆိကမိၣ်, သုတၢ်ဆိကမိၣ်ကဘၣ်လီၤဂာ်အါထီၣ်ဒ်သိးကစၢ်ယ့ၣ်ၡူးခရံာ်တၢ်ဆိကမိၣ် အါထီၣ်အါထီၣ်, ဒီးမ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, တနံၤညါအံၤဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.